တနံၤညါအံၤ ပကစးမၤလိဘၣ်ဃးဒီးနီၢ်သးတၢ်ထံၣ်နီၤ, မဲာ်ချံတၢ်ထံၣ်လၢနီၢ်သးတပၤ လၢအပူၤကွံာ်ပမၤလိခံခါလံ. အဃိန့ၣ် တနံၤညါအံၤကမ့ၢ်ဝဲဒၣ်တၢ်သိၣ်လိသၢခါတခါ. အဃိန့ၣ် တချုးလၢပကစးတဲအါထီၣ် လၢပအိၣ်မူလၢဟီၣ်ခိၣ်ချၢအံၤန့ၣ် ပထံၣ်တၢ်လၢနီၢ်ခိတပၤန့ၣ် ပထံၣ်တၢ်လံ လီၤတံၢ်လံနီၤ. နာ်က့ဟီဒီး ယအဲၣ်ဒိးဒုးသ့ၣ်နီၣ်ထီၣ်လိာ်သးလၢနီၢ်သးတပၤနာ်က့န့ၣ် အိၣ်စ့ၢ်ကီးလီၤ. တၢ်လၢပတထံၣ်ဘၣ်နာ်က့အိၣ်နီၢ်ကီၢ်ကီၢ်, တဲဒိမူခိၣ်န့ၣ်အိၣ်နီၢ်ကီၢ်ကီၢ်, လရာ်န့ၣ်အိၣ်နီၢ်ကီၢ်ကီၢ်, ပှၤအိၣ်ဒီဒူၣ်လၢ အုၣ်သး က့ၤထံၣ်လရာ် က့ၤထံၣ်မူခိၣ် နီၣ်ထီၣ်က့ၤသးဒီးဟဲက့ၤအုၣ်သး, ဒီး မူခိၣ်ကလူးအိၣ်နီၢ်ကီၢ်ကီၢ်, ဒီးမုၣ်ကီၤလံၢ် ဒီးအခ့အပှၤတၢ်ဝံတၢ်နါတၢ်ကလၤ တၢ်သ့ၣ်တဖၣ်န့ၣ်အိၣ်နီၢ်ကီၢ်ကီၢ်. ပကွၢ်လၢနီၢ်ခိမဲာ်ချံတပၤန့ၣ် ပတထံၣ်ဘၣ်, နာ်က့ဟီဒီးအအိၣ်ဝဲဒၣ် နီၢ်ကီၢ်ကီၢ်လီၤ. တၢ်သ့ၣ်တဖၣ်န့ၣ် ပှၤတစူၢ်တနာ်ဝဲဒၣ်ကစၢ်ယ့ၣ်ၡူးခရံာ်ဒၣ်လဲာ်န့ၣ် နာ်ဝဲဒၣ်လၢတၢ်ဝံတၢ်ကလၤတၢ်သ့ၣ်တဖၣ်န့ၣ်အိၣ်နီၤလၢဟီၣ်ခိၣ်ချၢအံၤ. အဃိန့ၣ် ကစၢ်ယွၤအိၣ်နီၢ်ကီၢ်ကီၢ်, ကစၢ်ယွၤလၢ တၢ်ဘၣ်တ့အကစၢ်, ကစၢ်ယွၤလၢတ့လီၤဝဲဒၣ် နၤနၤယၤယၤ, ဝံသးစူၤနီၤ. ကစၢ်ယွၤလၢတ့လီၤဝဲဒၣ်နၤနၤယၤယၤ, ကစၢ်ယွၤလၢတ့လီၤဝဲဒၣ်မူခိၣ်ဟီၣ်ခိၣ်, တၢ်ဘၣ်တ့ခဲလၢာ်အကစၢ်အိၣ်စ့ၢ်ကီးနီၢ်နီၢ်ကီၢ်ကီၢ်. အဃိန့ၣ် တၢ်တမံၤလၢမုၣ်ကီၤလံၢ်မၤဝဲနီၤ, ကျဲးစၢးမၤဝဲန့ၣ် ကျဲးစၢး ဃုကျဲဒီးကးဘၢဝဲဒၣ်ပှၤမဲာ်ချံနီၤ, ဒ်သိး ပှၤသုတထံၣ်တၢ်တဂ့ၤ, ပကတဲလၢ မၤကးဘၢတံၢ်ဃာ်ပှၤမဲာ်ချံ တၢ်သ့ၣ်တဖၣ်န့ၣ်နီၤ, ဒ်သိး ပဟ့ၣ်အဒိလၢနတၢ်အိၣ်မူပူၤ ဒ်သိးပတဲလၢအပူၤကွံာ်န့ၣ် ပှၤတဂၤ ဖျါဒိၣ်တၢ်ဂ့ၤရၣ်နီၤ, ဖျါဒိၣ်တၢ်ဂ့ၤရၣ် အိၣ်ဒီးကျိၣ်ဒီးစ့ဒီးမတၤနီၤ, ဒီးကတိၤတၢ်ကလုၢ်ဆၢနီၤ, ဒိၣ်တၢ်မ့ၢ်တဂ့ၤန့ၣ် ကတိၤတၢ်ကလုၢ်ဆၢ, ဒီးနကနၣ်ဒီးနသးလီဒီး နမဲာ်ချံလၢနီၢ်သး တၢ်ထံၣ်တပၤမ့ၢ်တအိၣ်ဘၣ်န့ၣ်န့ၣ် ဘၣ်သ့ၣ်သ့ၣ် နနၢ်ကလီၤဘျးသ့, ဘၣ်သ့ၣ်သ့ၣ် နကဖျီလိာ်သးဒီးအီၤဧါ, မ့တမ့ၢ်ဘၣ်ဟီဒီး နကအိၣ်ဃုာ်အီၣ်ဃုာ်ဒီးအီၤဧါ, လီၤကမၣ်မတၤနီၤ, တုၤလၢတၢ်သ့ၣ်တဖၣ်န့ၣ်ကဲထီၣ်သးဒီးလၢခံ နက့ၤသ့ၣ်ညါက့ၤ အိ ပှၤတဂၤအံၤ တမ့ၢ်လၢအသးအိၣ်နၤနီၢ်နီၢ်ကီၢ်ကီၢ်ဘၣ်. ဘၣ်သ့ၣ်သ့ၣ် ဟးပာ်အဲၣ်တီဒီးပိာ်မုၣ်လၢအဂၤမတၤန့ၣ်အိၣ်ဒီဒူၣ်လံ. မ့တမ့ၢ်ဘၣ် အဟဲနီၣ်ကါလၢအဂ့ၤတခိၣ်နာ်က့ ဘၣ်သ့ၣ်သ့ၣ်အလဲၤငါဝဲလီၤနီၤ, တမ့ၢ်လၢကစၢ်တၢ်ဘၣ်. ဒီးပှၤတဂၤကဖျါဂ့ၤဂ့ၤဝါဝါနီၤ, အိၣ်ဒီးဟံၣ်ဒီးဃီန့ၣ် ဘၣ်သ့ၣ် ပှဲၤထဲဒ့ၣ်ကမၢ်လီၤ. အဃိန့ၣ်န့ၣ် ကဲဒ်သိးဒ်လဲၣ်နီၤ, နတၢ်ဟဲဝံတခါန့ၣ်န့ၣ် ပၣ်ဃုာ်လၢနဂီၢ်ယံၤနီၤ, တုၤလၢနလဲၤတၢ်ဒီးဘျီဒီး နဘၣ်ယူဟုာ်ဒီးယံၤ. အဃိန့ၣ် တၢ်သ့ၣ်တဖၣ်န့ၣ်န့ၣ် အရ့ဒိၣ်လၢနဘၣ်အိၣ်ဒီးနီၢ်သး, နီၢ်သးမဲာ်ချံတၢ်ထံၣ်, ဒ်သိးဟ့ၣ်အဒိ ကစၢ်ယ့ၣ်ၡူးခရံာ်တဲဒၣ် ယကဆှၢလီၤပှၤလၢမၤစၢၤနၤ, ယကဆှၢလီၤယွၤသးစီဆှံကစၢ် လၢကဲထီၣ်တၢ်မၤစၢၤလၢနဂီၢ်. ဘၣ်သ့ၣ်မုၣ်ကီၤလံၢ်ကျဲးစၢးဒုးနၢ်ပၢၢ်ကမၣ် ပှၤဟီၣ်ခိၣ်ဖိလၢ မၤဘူးယွၤသးစီဆှံကစၢ်တဂ့ၤ, လီၤပျံၤတၢ်နီၤ, ကဆှၢနုာ်လီၤတၢ်ထံၣ်တၢ်ဆိကမိၣ်ယကန့ၣ်, ဒီးအန့ၣ်ဘျီဒီး ပှၤတလိၣ်တၢ်မၤစၢၤလၢယွၤသးစီဆှံကစၢ်လၢၤ. ကစၢ်ယ့ၣ်ၡူးခရံာ်အီၤဒီးတဲဒၣ် ယကဆှၢလီၤယွၤသးစီဆှံကစၢ်လၢဟဲမၤစၢၤနၤ, နာ်က့အီၤဒီး ပှၤခဲအံၤအီၤဒီး ပှၤတမၤဘူးဒီးယွၤသးစီဆှံကစၢ်ဘၣ်. ဘၣ်မနုၤအဃိလဲၣ်, မုၣ်ကီၤလံၢ်န့ၣ် အတအဲၣ်ဒိးမၢ နအိၣ်မူပှဲၤဒီးတၢ်ထူၣ်ဖျဲး ပှဲၤဒီးတၢ်မၤနၢၤ, အဝဲအဲၣ်ဒိး တၢ်လၢမၤဝဲသ့တမံၤန့ၣ် အဲၣ်ဒိးအီၣ်ဟုၣ်ဝဲဒၣ်ကစၢ်ယွၤကလုၢ်ကထါ, အဲၣ်ဒိးအီၣ်ဟုၣ်ဝဲဒၣ်ကစၢ်ယွၤကလုၢ်ကထါ, ဒ်သိးနသုတသ့ၣ်ညါတၢ်မ့ၢ်တၢ်တီဘၣ်မ့ၢ်နီၤ. အဃိန့ၣ် လၢနတၢ်အိၣ်မူပူၤ နကကဲဝဲဒၣ်ဒီသကိး, နသကိးမ့ၢ်မတၤလဲၣ်နီၤ, နမၤမုၢ်ကျိၤဝဲၤကွာ်ဒီးမတၤတဂၤလဲၣ် နသကိးဘူးဘူးတံၢ်နီၢ်ဖဲလဲၣ်တဂၤလဲၣ်, နကလဲၤကၠိဘၣ်ယွၤသရိာ်ဖဲလဲၣ်တဖျၢၣ်လဲၣ်နီၤ, နကကနၣ်ဝဲဒၣ်မတၤသိၣ်လိနၤတၢ်လဲၣ်, နကနၣ်ဝဲဒၣ်မတၤသိၣ်လိနၤကစၢ်ယွၤကလုၢ်ကထါလဲၣ်. အကဲဝဲဒၣ်နတၢ်ဆၢတဲာ်မ့ၢ်ဝဲဒၣ်တၢ်လၢအရ့ဒိၣ်နီၤ လၢနီၢ်သးမဲာ်ချံတၢ်ထံၣ် မ့ၢ်အိၣ်ဒီးနကထံၣ်တၢ်, ဒီးမ့ၢ်တအိၣ်ဘၣ်န့ၣ်န့ၣ် နထံၣ်တၢ်မ့ၢ်ကမၣ်ဒီး နကနၣ်ဘၣ်တၢ်သိၣ်လိကမၣ်သ့နီၤ, နထံၣ်တၢ်မ့ၢ်ကမၣ်ဒီးနဆၢတဲာ်တၢ်ကမၣ်သ့နီၤ. အဃိန့ၣ် နတၢ်အိၣ်မူလၢခါဆူညါကမၤသးဒ်လဲၣ်, ဒိးသန့ၤထီၣ်သးစ့ၢ်ကီးလၢမုၢ်တနံၤညါအံၤ နတၢ်ဆၢတဲာ်ဒ်လဲၣ်, ဒီးနတၢ်ဆၢတဲာ်မုၢ်မဆါတနံၤညါအံၤ နဆၢတဲာ်ကသ့ဒ်လဲၣ်, ဒိးသန့ၤထီၣ်သးဒီးလၢ နနီၢ်သးမဲာ်ချံတၢ်ထံၣ်, ဒိးသန့ၤထီၣ်သးဒ်န့ၣ်, ဒီး ဟ့ၣ်အဒိဒ်သိး တဘျီတခီၣ်ပထံၣ်ဝဲဒၣ်ဒ်သိးလၢတၢ်လီၢ်ဘၣ်တတီၤတီၤ, လၢသရိာ်ဘၣ်တတီၤတီၤန့ၣ် ပအိၣ်ထဲလီၤလၢပှၤ ပှၤဟီထီၣ်တၢ်နါ, ပှၤဟီထီၣ်တၢ်နါ, ပှၤပာ်လီၤစုဘျၢဒုးဟီထီၣ်တၢ်နါ, ဒီးထံၣ်ဝဲဒၣ်လၢ တၢ်ဟီထီၣ်တၢ်နါန့ၣ် မ့ၢ်တၢ်လၢအရ့ဒိၣ်ကတၢၢ်လၢဒုးလဲလိာ်ညီလၢ ကျဲတဘိအံၤအမျးကယၤပှဲၤပှဲၤ, အမျး 100 ပှဲၤပှဲၤလီၤ လဲလိာ်ညီလၢတၢ်တခါအံၤ, ဒီးလၢလံာ်စီဆှံပူၤဒီးအအိၣ်ဒၣ်အီၤနီၤ, နာ်က့ဟီဒုး ဘၣ်ဆၣ်ဒီးခီဖျိလၢနီၢ်သးမဲာ်ချံတၢ်ထံၣ် တအိၣ်ဝးဝးဘၣ်အဃိန့ၣ်န့ၣ် တုၤလၢမၤတၢ်ဝဲလၢဒုးန့ၣ် တကၠိဒီးဟီထီၣ်တၢ်နါ, မၤဒီးတနွံဒီးဟီထီၣ်တၢ်နါ, ဟီထီၣ်တၢ်နါလၢဒုး လၢခံလၢဒုး ဘၣ်သ့ၣ်သ့ၣ် ပှၤကမျၢၢ်တဒူၣ်အံၤန့ၣ် အတၢ်အိၣ်သးနးထီၣ်နးထီၣ်, ဘၣ်မနုၤအဃိလဲၣ်, တၢ်ဝံတၢ်နါဟဲက့ၤနုာ်လီၤခိၣ်ခံဒီးအါထီၣ်အါထီၣ်, ဘၣ်မနုၤအဃိလဲၣ် ပှၤသ့ၣ်တဖၣ်အံၤ တအီၣ်ဘၣ်တၢ်သိၣ်လိသီလိလၢမတၤလဲၣ် လၢကဘၣ် ခီပညီလဲၤတၢ်မျးကယၤပှဲၤပှဲၤဒီးကစၢ်ယွၤ, seek ဃုဝဲဒၣ် တၢ်အဲၣ်ဃုဝဲဒၣ် holiness တၢ်အိၣ်မူလၢအစီဆှံ, တၢ်သိၣ်လိသီလိလၢအဂၤသ့ၣ်တဖၣ်တနၢ်ဟူဘၣ်ဝဲဘၣ်. ခီပညီ တအိၣ်မူလၢတၢ်ပီၢ်ယၢ်လီၤသးဘၣ်. လၢဒုး ဟ့ၣ်အဒိဒ်သိးတၢ်သိၣ်လိသီလိလၢပျ့ၤမ့ၢ်ဂ့ၤ တၢ်ပၢၤပျ့ၤပၢၤထးခိၣ်နီၤ, နထံၣ်န့ၣ် အဝဲ ဟီထီၣ်တၢ်နါနာ်က့ဟီဒုး လၢတၢ်လီၢ်ခံဟီဒုး မ့ၢ်ပာ်ဖှိၣ်ထီၣ်လိာ်သးန့ၣ် စးထီၣ်တဲအီၣ်ဂၤဒီး ပှၤလၢအဂၤအဂ့ၢ်အကျိၤဂၤဒီးလံ, ဒီပုၢ်ဝဲၢ်လၢခရံာ်ပူၤ လၢတၢ်အိၣ်ဖှိၣ်လၢအဂုၤအဂၤ စးထီၣ်တဲထီၣ်ဝဲအဂ့ၢ်အကျိၤလံ, တဲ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 တုၤလၢဖးဖီမုၢ်တကွၢ်မုၢ်နီၤ, ဒီးတုၤလၢနွံဟဲဒီးလၢဟီထီၣ်ဒီးတၢ်နါ, ဒီးတၢ်သ့ၣ်တဖၣ်န့ၣ်န့ၣ် ခီဖျိလၢထံၣ်ဝဲလၢ အိ တၢ်ဂ့ၢ်တခါအံၤမ့ၢ်ဒၣ်တၢ်ဂ့ၢ်မိၢ်ပှၢ်ရ့ဒိၣ်ကတၢၢ်အဃိန့ၣ် လဲၤလီၤညီမျးကယၤပှဲၤပှဲၤနာ်က့ဟီဒုးန့ၣ် လၢခံလၢတၢ်ကီတၢ်ခဲပိာ်ထွဲထီၣ်က့ၤသးခံ, ခီဖျိလၢသိဖိသ့ၣ်တဖၣ်န့ၣ် တသူၣ်ထီၣ်ဘၣ်ဝဲဒၣ် ပတဲလဲၣ် firm foundation ခီပညီ တၢ်နာ် အခီၣ်ထံးခီၣ်ဘိ တၢ်လၢပလဲၤတၢ်လၢတၢ်စူၢ်တၢ်နာ်ကစၢ်ယ့ၣ်ၡူးခရံာ်န့ၣ် အိၣ်ဒီးတၢ်သိၣ်လိအခီၣ်ထံးခီၣ်ဘိ လၢပှၤကဘၣ်နၢ်ပၢၢ်ဝဲနီၤ, တၢ်သိၣ်လိသီလိအိၣ်အါဘၣ်နီၤ, တၢ်အိၣ်မူလၢအစီဆှံ, ဘၣ်ဃးဒီးတၢ်ပီၢ်ယၢ်လီၤသး, ဘၣ်ဃးဒီးတၢ် lay hand တၢ်ပာ်လီၤစု, ဘၣ်ဃးဒီး Holy Spirit, ဘၣ်ဃးဒီးယွၤသးစီဆှံ ဘၣ်ဃးဒီးတၢ်ဒိးစူၢ်ဒိးဘျၢ, ဘၣ်ဃးဒီးတၢ်အဲၣ်, နီၢ်ကီၢ်လံာ်စီဆှံပူၤန့ၣ် ဟ့ၣ်ဂံၢ်ဟ့ၣ်ဘါနီၣ်ဆိလၢနဘၣ်ဃုဆိလၢတၢ်အဲၣ်အီၤ, နဘၣ်လူၤဆိလၢတၢ်အဲၣ်နီၤ, pursue love, လၢဟီၣ်ခိၣ်ချၢအံၤန့ၣ် သိၣ်လိပှၤလၢပကဘၣ်လူၤကျိၣ်လူၤစ့လူၤဆိတၢ်ထူးတၢ်တီၤ, နမ့မ့ၢ်လၢလံာ်စီဆှံန့ၣ် မ့ၢ်ဃုဆိလၢကစၢ်ယွၤအဘီအမုၢ်, မ့ၢ်ပဃုဆိ လူၤဆိလၢတၢ်အဲၣ်, တၢ်အဲၣ်မ့ၢ်တၢ်လၢအရ့ဒိၣ်ကတၢၢ်, ဒီးတၢ်သ့ၣ်တဖၣ်အံၤနမ့ၢ်နီၤ, နမ့ၢ်ဃုဆိနီၤ, နဃုဆိဝဲဒၣ် နဃုဆိဝဲဒၣ်လၢကစၢ်ယွၤအဘီအမုၢ်, နဃုဆိဝဲဒၣ်လၢတၢ်အဲၣ်, ဒီးတၢ်လၢအဂုၤအဂၤသ့ၣ်တဖၣ်န့ၣ် နတလိၣ်ဘၣ်ယိၣ်ဘၣ်အဝဲ အကလၢထီၣ်ပှဲၤထီၣ်လီၤမ့ၢ်နီၤ. အဃိန့ၣ်န့ၣ် တဘျီတခီၣ် ပှၤတနီၤ နတသ့ၣ်ညါတၢ်အိၣ်မူဘၣ်မး, လၢတၢ်လီၢ်ခံအီၤဒီး အအိၣ်မူဒ်လဲၣ် မ့ၢ်အလဲၤသရိာ်က့ၤ အလဲၤတၢ်မျးကယၤပှဲၤပှဲၤဒီး ကစၢ်ယွၤက့ၤဧါ, အအိၣ်မူလၢတၢ်ပီၢ်ယၢ်လီၤသးက့ၤဧါနီၤ, လၢတၢ်လီၢ်ခံ အအိၣ်မူဒ်လဲၣ် ပတသ့ၣ်ညါဘၣ်. ဒီး နမ့ၢ်ဟီထီၣ်တၢ်နါကိးနွံဒီးကိးနွံဒီး တၢ်နါဒုးဟးထီၣ်နာ်က့ဟီဒီး ခီဖျိလၢတၢ်အိၣ်မူအဃိနီၤ, ဒီးတဖးလံာ်စီဆှံက့ဘၣ်, အိၣ်လၢဒီး တလဲၤလၢသရိာ်က့ဘၣ်နီၤ, ဟဲဆၢဆၢတဘျီ တကနၣ်တၢ်သိၣ်လိက့ဘၣ်, တအိးထီၣ်ကနၣ်တၢ်သိၣ်လိနီတဘျီက့ဘၣ်, ဒီးအန့ၣ်ဘျီဒုးကလီၤ, အိၣ်မူလၢတၢ်လီၢ်ခံ ဟးကွၢ်တၢ်လၢတကြၢးကွၢ်ဘၣ်မတၤ တၢ်သ့ၣ်တဖၣ်န့ၣ်, ဒီးတုၤလၢန ဒ်ဟီ ဟီထီၣ်တၢ်နါလၢတၢ်အိၣ်သးဒ်နးဒီးတၢ် တအိၣ်မူလၢ တၢ်ပီၢ်ယၢ်လီၤသးဘၣ်ဒီး တၢ်ဝံတၢ်နါသ့ၣ်တဖၣ်ဟဲက့ၤအဒုအါထီၣ်, ဟဲက့ၤခိၣ်ခံဒၣ်အံၤ, ဒီးတၢ်သ့ၣ်တဖၣ်န့ၣ် မၤသးပထံၣ်လၢ လၢဟီၣ်ခိၣ်ချၢအံၤ ဒ်သိးလၢတၢ်လီၢ်ဘၣ်တတီၤတီၤ လၢသရိာ်တနီၤနီၤန့ၣ်ဒ်န့ၣ်နီၤ. အဃိန့ၣ် ယဟ့ၣ်တၢ်တိတၢ်တဲာ်တဂၤအံၤလဲၤဖးထီနီၤ, ဒီး တၢ်ပညိၣ်န့ၣ်န့ၣ် တမ့ၢ်လၢ အဂၤအဂၤဘၣ်, မ့ၢ်ဝဲဒၣ်လၢ ခီဖျိလၢမတၤလဲၣ်, ခီဖျိလၢ မဲာ်ချံ တၢ်ထံၣ်လၢနီၢ်သးတပၤ နီၤ တအိၣ်ဘၣ်, မ့ၢ်အိၣ်န့ၣ်န့ၣ် အိၣ်တဝးဘၣ် ဒ်န့ၣ်နီၤ. အဃိန့ၣ် တၢ်သ့ၣ်တဖၣ်အံၤ ကဲထီၣ်သးဒ်န့ၣ်, ဒီးတနံၤညါအံၤ ယအဲၣ်ဒိး တဲအါထီၣ်ဒ်သိးလၢပက မၤဂ့ၤထီၣ်ဝဲဒၣ် ပမဲာ်ချံတၢ်ထံၣ်လၢနီၢ်သးတပၤ, ပကမၤဂ့ၤထီၣ် မၤဒိၣ်ထီၣ်အါထီၣ်သ့ဒ်လဲၣ်. ဖဲ လံာ်ဧ့ၤဘြံၤအခိၣ် 12 ဆၢဖိ 2 တုၤလၢ 3, လံာ်ဧ့ၤဘြံၤအခိၣ် 12 ဆၢဖိ 2 တုၤလၢ 3 ဖဲန့ၣ်တဲဝဲဒၣ်, ပှၤလၢအဒုးအိၣ်ထီၣ်သီ ဒီးမၤလၢထီၣ်ပှဲၤထီၣ်ပတၢ်စူၢ်တၢ်နာ် ယ့ၣ်ၡူးတဂၤန့ၣ်, မ်ပကွၢ်ဃီၤတၢ်ဆူအအိၣ်, မ်ပကွၢ်ဃီၤတၢ်ဆူမတၤအိၣ်လဲၣ်, မ်ပကွၢ်ဃီၤတၢ်ဆူယ့ၣ်ၡူးအအိၣ်, အအိၣ်တက့ၢ်. မ့ၢ်လၢတၢ်သးခု အိၣ်ပာ်စၢၤလၢအမဲာ်ညါအဃိ, အဝဲဒၣ်ဒိးဆူညါ ဝံသးစူၤနီၤ, အဝဲဒၣ်ဒိးထူၣ်စုညါ, ဒီးတၢ်ဘၣ်သံလၢထူၣ်စုညါအလိၤ, အတၢ်မဲာ်ဆှးန့ၣ် တပာ်ဘၣ်ဝဲလၢတၢ်နီတမံၤဘၣ်, ဒီးဆ့ၣ်နီၤဝဲလၢကစၢ်ယွၤအလီၢ်ပစိာ်အစုထွဲတခီန့ၣ်လီၤ. ယကဖးလၢ Mason, Mason န့ၣ်ကျိာ်ထံဝဲဒၣ်ကအံၤ, ဒ်သိးတၢ်သုတဘှံးသုသးတဂ့ၤ, ဒီးသုသုတလီၤဘှါတဂ့ၤန့ၣ်, ကွၢ်ထံအဝဲဒၣ်အတၢ်တူၢ်, တၢ်အိၣ်ဒီးတၢ်ဝံသးစူၤ, ဘၣ်ပှၤမၤတၢ်ဒဲးဘးဖိ အတၢ်မၤတံာ်တာ်ထီဒါအီၤတဖၣ်န့ၣ်တက့ၢ်. ဝံသးစူၤနီၤ, လံာ်စီဆှံတီၤတမ့ၢ် Mason ဘၣ်, လီၢ်ခၢၣ်အကဲဝဲဒၣ်လၢ Common English အ version တခါန့ၣ်နီၤ. ယဖးမုၢ်ကယဆိကမိၣ်လၢခွဲးသးအီၤ ကဲဝဲဒၣ်ဆၢဖိ 2 တုၤလၢ 3, ဆၢဖိ 2 တုၤလၢ 3, ယကဖးတဘျီဒီးနီၤ. ပှၤလၢအဒုးအိၣ်ထီၣ်သီဒီးမၤလၢထီၣ်ပှဲၤထီၣ် ပတၢ်စူၢ်တၢ်နာ်ယ့ၣ်ၡူးတဂၤန့ၣ် မ်ပကွၢ်ဃီၤတၢ်ဆူအအိၣ်တက့ၢ်. တိၢ်နီၣ်ဃာ်တၢ်ဝဲန့ၣ်နီၤ, မ်ပကွၢ်ဃီၤဆူ မ်ပကွၢ်ဃီၤတၢ်ဆူအအိၣ်တက့ၢ်. ကဲ စဲးဖးဒီး, မ့ၢ်လၢတၢ်သးခုအိၣ်ပာ်စၢၤလၢအမဲာ်ညါအဃိ အဝဲဒၣ်ဒိးထူၣ်စုညါ, ဒီးတၢ်ဘၣ်သံလၢထူၣ်စုညါအလိၤ, အတၢ်မဲာ်ဆှးန့ၣ် တပာ်ဘၣ်ဝဲလၢတၢ်နီတမံၤဘၣ်, ဒီးဆ့ၣ်နီၤဝဲလၢကစၢ်ယွၤအလီၢ်ပစိာ်အစုထွဲတခီန့ၣ်လီၤ. ဒ်သိးတၢ်သုတဘှံးသုသးတဂ့ၤ, ဒီးသုသုတလီၤဘှါတဂ့ၤန့ၣ်, ကွၢ်ထံအဝဲဒၣ်အတၢ်တူၢ်, ကွၢ်ထံ consider, consider him, မ့မ့ၢ်လၢကိၤလၤဝါကျိာ်န့ၣ်, တၢ်အိၣ်ခံထံၣ်လၢပကတဲဖဲ တထံၣ်န့ၣ်, မ်ပကွၢ်ဃီၤတၢ်ဆူ ကစၢ်ယ့ၣ်ၡူးခရံာ်အအိၣ်, ခံ, ကွၢ်ထံအဝဲဒၣ်အတၢ်တူၢ်, လၢကိၤလၤဝါကျိာ်န့ၣ် consider him, တၢ်အိၣ်ဒီးတၢ်ဝံသးစူၤ, ဘၣ်ပှၤမၤတၢ်ဒဲးဘးဖိ အတၢ်မၤတံာ်တာ်ထီဒါအီၤတဖၣ်န့ၣ်လီၤ. ဒီးဖဲ 1 ကရံၣ်သူးအခိၣ် 11 ဆၢဖိ 1 န့ၣ်, လၢတၢ်န့ၣ်အဃိ ကွၢ်လိယၤဒ်ယကွၢ်လိခရံာ်အသိးန့ၣ်တက့ၢ်. သရၣ်ပီလူးကွဲးန့ၢ်ပှၤကရံၣ်သူးန့ၣ်, လၢ Mason ကျိာ်ထံဝဲဒၣ် ကွၢ်လိယၤဒ်ယကွၢ်လိယဲစ့ၢ်ကီးခရံာ်အသိးန့ၣ်တက့ၢ်. OK ဂ့ၤလံ. ကွၢ်ဃီၤတၢ်ဆူယ့ၣ်ၡူးအအိၣ်, ကွၢ်ထံ ယ့ၣ်ၡူးအတၢ်တူၢ်, တၢ်အိၣ်ဒီးတၢ်ဝံသးစူၤ, ဘျီဒုန့ၣ် ကွၢ်လိခရံာ်, follow, တၢ်လၢ follow ကိၤလၤဝါကျိာ်န့ၣ်တဲဒၣ် follow the example of Christ, ကွၢ်လိဝဲဒၣ် ကစၢ်ယ့ၣ်ၡူးခရံာ် အတၢ်ဒိတၢ်တဲာ်, ကွၢ်လိဝဲဒၣ်ကစၢ်ယ့ၣ်ၡူးခရံာ် တၢ်ဒိတၢ်တဲာ်. အဃိန့ၣ် တၢ်ကတိၤတဖျၢၣ်အံၤ လၢညါန့ၣ် ယနၢ်ပၢၢ်တအါဒံးဘၣ်, ခဲခဲယနၢ်ပၢၢ်အါထီၣ်ကဒီးတစဲးတမှဲးဖိ, ယကဟဲတဲပၠးသု, ကွၢ်လိဖဲဖဲအံၤန့ၣ် ပကကွၢ်လိသ့ဒ်လဲၣ်. မုၢ်မဆါတနံၤညါအံၤ ပတထံၣ်ကစၢ်ယ့ၣ်ၡူးခရံာ်လၢၤ, ကစၢ်ယ့ၣ်ၡူးခရံာ် ဟဲလီၤအိၣ်မူလၢညါဝံၤလီၤဒုဒီး ခဲအံၤက့ၤထီၣ်, ဒီးမုၢ်တနံၤဟဲကဟဲက့ၤလီၤ. ပကသ့ၣ်ညါကသ့အဂီၢ်န့ၣ် ပဘၣ်လဲၤဖးဝဲဒၣ်လံာ်မးသဲ, မၤကူး, လူၤကၣ်, ယိၤဟၣ်န့ၣ်, နဖးဘျီဒုန့ၣ် နဃ့လၢယွၤသးစီဆှံကဒုးနၢ်ပၢၢ်နၤ, ခီပညီဖဲနဖးန့ၣ် နထံၣ်ဝဲဒၣ်ကစၢ်ယ့ၣ်ၡူးခရံာ်န့ၣ် အအိၣ်မူယကလဲၣ်, အတဲမတၤလဲၣ်, အကတိၤတၢ်ယကလဲၣ်, အသိၣ်လိတၢ်မတၤလဲၣ်, အတၢ်ပာ်သူၣ်ပာ်သးဒ်လဲၣ်, အအီၣ်အီတၢ်မတၤလဲၣ်, အမၤမတၤလဲၣ်, မ့ၢ်ယၤဖဲ ထံမ့ၢ်ဂ့ၤ ကလံၤမုၢ်မ့ၢ်ဂ့ၤ အဝဲ comment နီၤ အဝဲ ပတဲလဲၣ် အဂ့ၢ်လိာ်, အဝဲဒၣ်ဟ့ၣ်လီၤတၢ်ကလုၢ်လၢကလံၤမုၢ်ကပတုာ် မ့ၢ်ယၤနီၤ. အဃိန့ၣ် နမၤလိလၢအီၤ ကစၢ်ယ့ၣ်ၡူးခရံာ်န့ၣ် မ့ၢ်ပှၤတဂၤလၢအိၣ်ဒီးတၢ်နာ်, အဃိန့ၣ် အီၤနဲဒၣ်အံၤ နကဘၣ်ပာ်လုၢ်ပာ်ပှ့ၤတၢ်နာ်, နကဘၣ်သူၣ်ထီၣ်နတၢ်နာ်, တၢ်နာ်ဟဲလၢတၢ်နၢ်ဟူကစၢ်ယွၤကလုၢ်ကထါ, နဘၣ်ကနၣ်ကစၢ်ယွၤကလုၢ်ကထါဆူၣ်ဆူၣ် ဖးဆူၣ်ဆူၣ်, ဒီးနလိၣ်ဘၣ်တၢ်နာ်, ဒီးတၢ်ကီတၢ်ခဲကလံၤမုၢ်လၢ ဟဲသဂၢၢ်ဘၣ်နတၢ်အိၣ်မူနီၤ တဘျီလၢ်လၢ်န့ၣ်န့ၣ် နသ့ၣ်ညါလၢအီၤ ယကဘၣ်ကွၢ်လိကစၢ်ယ့ၣ်ၡူးခရံာ် ယဟ့ၣ်လီၤတၢ်ကလုၢ်န့ၣ်စ့ၢ်ကီးလီၤ. လၢတၢ်သ့တဖၣ်အံၤန့ၣ် တၢ်ကီတၢ်ခဲသ့ၣ်တဖၣ်အံၤန့ၣ် ကပတုာ်က့ၤဝဲ, နဟ့ၣ်လီၤတၢ်ကလုၢ်လၢကစၢ်ယ့ၣ်ၡူးခရံာ်အမံၤ, နကွၢ် ဖဲမုၣ်ကီၤလံၢ်ဟဲလ့ပစီကစၢ်ယ့ၣ်ၡူးခရံာ်န့ၣ် ကစၢ်ယ့ၣ်ၡူးခရံာ် တသူဝဲဒၣ်ဒ်သိး တၢ်ကတိၤတတဲဆၢမုၣ်ကီၤလံၢ်လၢတၢ်ကတိၤလၢဟဲလၢဒ်သိးလၢ ဘၣ်ထွဲလၢထံဂ့ၢ်ကီၢ်ဂ့ၢ် တၢ်သ့ၣ်ညါနၢ်ပၢၢ်မ့ၢ်ဂ့ၤ, တဟံးန့ၢ်ဝဲလၢ newspaper နီၤ လၢလံာ်တၢ်ကစီၣ်အပူၤမ့ၢ်ဂ့ၤ, လၢတၢ်ဂီၤမူအပူၤ လၢတၢ်ကစီၣ်အပူၤမတၤမ့ၢ်ဂ့ၤဘၣ်, အဝဲသူဝဲဒၣ်ကစၢ်ယွၤကလုၢ်ကထါ, သူဝဲဒၣ်ကစၢ်ယွၤကလုၢ်ကထါ. အဃိန့ၣ်န့ၣ် ပကဘၣ်ဒ်သိးလဲၣ်, ဒ်သိးလၢပမ့ၢ်ဒီးလဲၤတၢ်လၢနီၢ်သးတၢ်ထံၣ်နီၢ်နီၢ်န့ၣ်န့ၣ် ပကဘၣ်ပိာ်ထွဲဝဲဒၣ်ကစၢ်ယွၤကလုၢ်ကထါနီၢ်နီၢ်ခီခီလီၤနီၤ. ယအဲၣ်ဒိးဟ့ၣ်တၢ်တိၢ်တၢ်တဲာ်ကဲကဲတခါ, အန့ၣ်န့ၣ် ဟ့ၣ်အဒိနီၤ, ယဟဲဘၣ်ဖဲဖဲအံၤ ဒီးလၢကီၢ် Canada နီၤ ဖဲ 2006 ဘျီဒုန့ၣ် ယဒိၣ်ထီၣ်လၢပှၤခရံာ်ဖိဟံၣ်ဖိဃီဖိလီၤ. ဘၣ်ဆၣ်ဒီး ယဟဲတုၤလၢကီၢ်ချၢန့ၣ် ယပတုာ်လဲၤလၢကၠိဘါယွၤသရိာ်ကအိၣ်နံၣ်လၢအဆံ ဆိကမိၣ်နံၣ် 10 ဘျဲၣ်နီၤ ဆိညါ, ဖဲလီၤ 2018 ဘူးကလၢာ်န့ၣ် 2019 ဖဲန့ၣ် ဒီးကစၢ်ယွၤမူက့ၤယၤ, ကစၢ်ယွၤမူက့ၤယၤ, ကစၢ်ယွၤအိးထီၣ်ယမဲာ်ချံ အိးထီၣ်ယသး, ဒီးယသးအိးထီၣ်ဒၣ်အံၤ, ဒီးစးထီၣ်ဖဲန့ၣ်လၢဒ်န့ၣ် ယသးဟဲအိၣ်အံၤလၢ ယဆိကမိၣ်က့ၤတၢ်အါအံၤလၢနီၢ်သးတဖၣ်, ဒီးစးထီၣ်ဖဲန့ၣ်ဘျီဒု ယထံၣ်ဘၣ်တၢ်အါကလုာ်, ဘျီဒု စးထီၣ်မၤလိအါထီၣ်ဘၣ်ဒီးကစၢ်ယွၤကလုၢ်ကထါ တဆီတဆီဘျီဒုဒီး တၢ်လၢအပူၤကွံာ်န့ၣ် ယတပာ်သူၣ်ပာ်သးဘၣ်ထွဲဒီးတၢ်ဂ့ၢ်သ့ၣ်တဖၣ်အံၤဘၣ်. နာ်က့ခဲလၢတုၤလၢယလဲၤတၢ်ဒီးကစၢ်ယွၤ လဲၤပူၤဝံၤတနံၣ်ဝံၤတနံၣ် တနံၣ်ဝံၤတနံၣ်ဘျီဒုန့ၣ် လၢနီၢ်သးတဖၣ်န့ၣ် ယစးထီၣ်ထံၣ်ဘၣ်တိၢ်ဘၣ်တၢ်အါမံၤအါကလုာ် လီၤဆီဒၣ်တၢ်သိၣ်လိသီလိသ့ၣ်တဖၣ် လၢကစၢ်ယွၤကလုၢ်ကထါ ပှၤသိၣ်လိသီလိတၢ်အိၣ်အါကလုာ် လီၤဆီလိာ်သး ဘၣ်ဘျီအလီၤဆီလိာ်သးတခါတစဲးတခါတစဲး ဒီးဒ်သိးမ့တမ့ၢ်ဘၣ်လၢ denomination နီၤ ပဟ့ၣ်အဒိ လၢဘျၢထံနီၤ ပတဲအဒိလၢဘျၢထံ ခရံာ်တၢ်အိၣ်ဖှိၣ် အဝဲသိၣ်လိဝဲဒၣ်တၢ်ယကါအံၤ နာ်က့လၢတခါဟီဒီး တတူၢ်လိာ်ဝဲဘၣ် တသိၣ်လိဝဲဘၣ်, ဟံးန့ၢ်ဝဲတနီၤ တဟံးန့ၢ်ဝဲတနီၤ, လဲၤကွၢ်ဒီးလၢ ပထံၣ်သိးလၢပကိးလၢတၢ်မူထီၣ်ဂဲၤထီၣ်ဧါ, အဝဲသိၣ်လိဝဲဒၣ်တၢ်ခဲခါအံၤ ဟံးန့ၢ်ဝဲကကါအံၤ, မ့မ့ၢ်လၢန့ၣ်ခါဒီး တဟံးန့ၢ်ဘၣ်, လဲၤကွၢ်ဒီးလၢ Catholic လၢပှၤကညီကျိာ်ကိးဝဲဒၣ်ပၢ်ဒိၣ်ဧါ, နကွၢ်ဒီးလၢ SDA Seventh Day Adventist ကိးလီၤသးလၢပှၤကညီကျိာ်ကိးဝဲဒၣ်မုၢ်နွံနံၤ, မုၢ်နွံနံၤတၢ်အိၣ်ဖှိၣ် ဒီးဖဲယဟဲတုၤလၢကီၢ် Canada နာ်က့ denomination လၢအဂၤအိၣ်ဒံးဒီဒူၣ်ညါနီၤ, လၢပအိၣ်လၢပကီၢ်န့ၣ် အိၣ်စှၤနီၢ်ဆိလီၤဖဲအိၣ်ဒံးဒီးဒိၣ်ဒီး ယကွၢ်ဒီးဝဲတၢ်သိၣ်လိသီလိန့ၣ် အနၤဒီးနၤကစၢ်ယ့ၣ်ၡူးခရံာ် ကိးဂၤဒဲးဒီး နာ်က့ဟီတဘျီတခီၣ်လၢ အဟံးန့ၢ်က့ၤတၢ်လၢလံာ်စီဆှံပူၤန့ၣ် တဘျီတခီၣ်အအိၣ်ပူၤထံၣ်ပူၤထံၣ်လၢ အအိၣ်ပူၤထံၣ်ပူၤထံၣ်လၢတလီၤပလိာ်လိာ်သးဘၣ်နီၤ အိၣ်တစဲးမ့ၢ် ဒီးတၢ်သ့ၣ်တဖၣ်အံၤန့ၣ် ဒုးကဲထီၣ်အံၤ တၢ်သဘံၣ်သဘုၣ်လၢသိဖိအဂီၢ် ယဆိကမိၣ်အါဒိၣ်လၢသိဖိအဂီၢ်, ဘၣ်မနုၤလဲၣ် ယဲန့ၣ်ယအိၣ်လၢသိဖိအကျါအံၤအဃိန့ၣ်, မ့ၢ်သိဖိကမၤယဲလဲၣ်, တၢ်မ့ၢ်အဘၣ်အံၤဖဲလဲၣ်တခါလဲၣ်, ဘၣ်မၤယဲလဲၣ်, ဘၣ်သိၣ်လိတၢ်အံၤယဲလဲၣ်, ဒီးဖဲယထံၣ်လံာ်စီဆှံတတီၤအံၤ တဲဝဲဒၣ် ကွၢ်ထီၣ်တၢ်ဆူကစၢ်ယ့ၣ်ၡူး, ကွၢ်လိကစၢ်ယ့ၣ်ၡူး, ကွၢ်ထံဝဲဒၣ်ကစၢ်ယ့ၣ်ၡူး. မ့မ့ၢ်ကန့ၣ်ဒ်ဂ့ၤလံ, မ့ၢ်အိၣ်ပနၢ်ဟူ denomination နီၤ, တၢ်ဘူၣ်တၢ်ဘါကရၢတဖုတဖုတဖုနီၤ, ကတဲအါမံၤအါမံၤ နကနၣ်ကနၣ်နခိၣ်နူာ်ဆူၣ်လီၤလီၤ ဘၣ်မနုၤအဃိလဲၣ်, နကနၣ်လၢနပာ်တၢ်သိၣ်လိက့ၤ လၢပာ်တၢ်သိၣ်လိက့ၤ, အဃိန့ၣ်ခဲလၢာ် ယဆိကမိၣ်လၢသးဝဲ ယတကနၣ်နီတပၤလၢၤဘၣ်, ယကကွၢ်လၢကစၢ်ယ့ၣ်ၡူးအီၤ, ကစၢ်ယ့ၣ်ၡူးန့ၣ် ဟ့ၣ်အဒိ ခဲခဲအံၤ ယဟ့ၣ်နီၤဟ့ၣ်ခီသိၣ်လိဝဲဒၣ်ကစၢ်ယွၤကလုၢ်ကထါ, ဒီး ယမ့ၢ်ကွၢ်လိကစၢ်ယ့ၣ်ၡူးအီၤဒ်န့ၣ်ဝံၤလီၤ, ယကဘၣ်မၤယလီၤ, အန့ၣ်လၢယဘၣ်က့ၤကွၢ်အံၤ ကစၢ်ယ့ၣ်ၡူးန့ၣ် အသိၣ်လိမတၤလဲၣ်. ယဘၣ်က့ၤဖးအံၤ မးသဲ မၤကူး လူၤကၣ် ယိၤဟၣ်, တၢ်ယကွၢ်လိယ့ၣ်ၡူးလီၤ ယတကွၢ်လိဝဲဒၣ် ပှၤဂုၤပှၤဂၤတၢ်ကရၢကရိလၢအဂၤလၢၤဘၣ်ခဲအံၤ, ယ့ၣ်ၡူးအီၤဒီးအသိၣ်လိမတၤလဲၣ်, အသိၣ်လိဘၣ်ဒီး ကစၢ်ယွၤအဘီအမုၢ်, အသိၣ်လိဘၣ်ဒီး တၢ်ပီၢ်ယၢ်လီၤသး ယွၤသးစီဆှံ, အသိၣ်လိဝဲယၤ အသိၣ်လိ အယၢၤထီၣ်ဝဲဘၣ်ဒီးယွၤသးစီဆှံ, အသိၣ်လိဘၣ်ဒီး ဟ့ၣ်ထီၣ်တၢ်ကလုၢ် command, အသိၣ်လိဘၣ်ဒီးဟီထီၣ်တၢ်ဝံတၢ်နါယၤ အဝဲဒၣ်သိၣ်လိဝဲ, အဃိန့ၣ်တဘျီတခီၣ် ပှၤတနီၤ မ့ၢ်ဘၣ်ယိၣ်ဘၣ်ဘှီလၢ သိၣ်လိဘၣ်ဒီးယွၤသးစီဆှံ သိၣ်လိတဘူၣ်ဘၣ်ခဲဂၤ ပှၤကထံၣ်ကမၣ်ပှၤဟဲဂၤ ပှၤကမနုၤမနုၤနီၤ, နာ်က့ဟီဒီး ကွၢ်လိကစၢ်ယ့ၣ်ၡူး, မ့မ့ၢ်ယဲ ယကဃုထၢလၢ တုၤလၢနမ့ၢ်ကွၢ်ထီၣ်တၢ်လၢကစၢ်ယ့ၣ်ၡူး, နမ့ၢ်ကွၢ်လိကစၢ်ယ့ၣ်ၡူး, နမ့ၢ်ကွၢ်ထံကစၢ်ယ့ၣ်ၡူး, နမ့ၢ် follow နမ့ၢ်ပိာ်ထီၣ်ဝဲဒၣ်ကစၢ်ယ့ၣ်ၡူး, ဟ့ၣ်တၢ်ဒိတၢ်တဲာ် အိၣ်မူစၢၤဝဲ မၤစၢၤဝဲ မၤလိစၢၤဝဲန့ၣ် တၢ်ခဲလၢာ်န့ၣ် ရှဲလီၤ, တမၤဆူၣ်နခိၣ်နူာ်ဘၣ်. ကစၢ်ယ့ၣ်ၡူးမၤယဲလဲၣ် နမၤယဲန့ၣ် ဝံၤလီၤ. အဃိန့ၣ်န့ၣ် နဘၣ်က့ၤကွၢ်အံၤထံထံလၢ ကစၢ်ယ့ၣ်ၡူးန့ၣ် မၤဝဲယဲလဲၣ်, ကတိၤတၢ်ယဲလဲၣ်, တဲတၢ်ယဲလဲၣ်, သိၣ်လိတၢ်ယဲလဲၣ်, မၢလိာ်ပှၤယဲလဲၣ်. ဘၣ်မနုၤဃိလဲၣ် မုၢ်မဆါတနံၤညါအံၤ တၢ်သိၣ်လိသီလိ ဟဲထီၣ်ကလုာ်ကလုာ်နီၤ, ဒီးတဘျီတခီၣ်န့ၣ် တဲမ့ၢ်တဲလၢန့ၣ်တပၤ တဲလၢန့ၣ်တပၤ အါတလၢဂၤဒီး တတဲဝဲကိးကပၤဒဲးဘၣ်. တနီၤဒုဒီး တဲဒီးလၢ သးနာ်လီၤပှဲၤပှဲၤလီၤလၢ အိၣ်တီတနီၤ သးတနာ်ဒီးဘၣ် သးတဟံးဘၣ် သးတတူၢ်လိာ်ဘၣ်. တၢ်အိၣ်ကလုာ်ကလုာ်ဒီး လၢအဝဲက့ၤတဲဝဲတၢ်သီၣ်ဘျ့က့ၤအီၤ မၤတဂ့ၤနီၤ အဝဲတဲဝဲက့ၤ ပတဲလဲၣ် က့ၤမၤကဒါဝဲန့ၣ် ဘျၢတ့ယလီၤ, က့ၤတဲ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  နကနၣ် နနၢ်လဲၤထွဲနီၤ. အဃိန့ၣ် ယအဲၣ်ဒိးတဲယဲအံၤ နီၣ်ဂံၢ်တၢန့ၣ် တဘၣ်လူၤလၢဒ်သိး တၢ်လီၤလး တၢ်လီၤလိၢ်လီၤလးသ့ၣ်တဖၣ်န့ၣ် တမ့ၢ်နီၣ်ဂံၢ်တၢဘၣ်. နီၣ်ဂံၢ်တၢန့ၣ် နအိၣ်မူလၢဟီၣ်ခိၣ်ချၢန့ၣ် နဘၣ်ပျဲကစၢ်ယွၤကလုၢ်ကထါ နဲၣ်နကျဲလီၤ. တၢ်ဝဲန့ၣ်န့ၣ် နီၣ်ဂံၢ်တၢ ဒီးနီၣ်ဂံၢ်ခံန့ၣ် နမ့ၢ်အိၣ်မူ ဒ်ကစၢ်ယွၤကလုၢ်ကထါန့ၣ်န့ၣ် တၢ်လီၤလိၢ်လီၤလးတလိၣ်ဘၣ်ကိၢ်ဘၣ် အကဟဲလီၤ. Miracle န့ၣ် အကဟဲလီၤ တလိၣ်ဘၣ်ကိၢ်ဘၣ်. အဃိန့ၣ်န့ၣ် နဘၣ်အိၣ်မူဒ်သိးလၢကစၢ်ယွၤကလုၢ်ကထါတဲနၤ တဘျီတခီၣ် တဘျီတခီၣ်ပှၤက prophesy နၤ ပှၤကတဲနၤ ကၠါအံၤကၠါနုၤ မတၤမတၤနာ်က့န့ၣ် နဘၣ်က့ၤကွၢ်အံၤအလိၤလိာ်သးဒီးကစၢ်ယွၤကလုၢ်ကထါဧါ, အလိၤလိာ်သးဒီးတၢ်လၢကစၢ်ယ့ၣ်ၡူးခရံာ် သိၣ်လိ သီလိဝဲဧါ. နဘၣ်က့ၤကွၢ်အံၤကၠါန့ၣ်နီၤ ဒ်သိးလၢနကွၢ်လၢကစၢ်ယ့ၣ်ၡူးခရံာ်တၢ်အိၣ်မူပူၤ ပှၤဖဲပှၤဟဲကတိၤ ပှၤဟဲဃုအတၢ်ကမၣ် ပှၤဟဲကတိၤ ပတဲလဲၣ် ကတိၤဆဲးခွဲးထီၣ်တၢ်မတၤယဲန့ၣ် ကစၢ်ယ့ၣ်ၡူးခရံာ်မၤယဲလဲၣ်. ကစၢ်ယ့ၣ်ၡူးခရံာ် ကိးပသူခိၣ်ခံဒၣ်တဘျီဃီဧါ. မ့တမ့ၢ်ဒီးကစၢ်ယ့ၣ်ၡူးခရံာ်အိၣ်ဂၢၢ်ဂၢၢ်ကနၣ်ယွၤသးစီဆှံနီၤ, ဆၢကတီၢ်လၢတဘၣ်တဲန့ၣ် တလိၣ်တဲဒံးဘၣ်. တဘျီတခီၣ်န့ၣ် ဘၣ်သ့ၣ်သ့ၣ် ဖဲပှၤတဲတၢ်ခါန့ၣ် တမ့ၢ်လၢနဘၣ်တဲဆၢထီဘိဘၣ်. ဘၣ်သ့ၣ်သ့ၣ် ယွၤသးစီဆှံကတဲနၤလၢအိၣ်ခိးဆိ ကနၣ်ဆိ တမ့ၢ်ဆၢကတီၢ်လၢဘၣ်တဲတၢ်ဒံးဘၣ်. တၢ်သ့ၣ်တဖၣ်န့ၣ် အဃိန့ၣ် ကစၢ်ယ့ၣ်ၡူးခရံာ်အိၣ်မူစၢၤပှၤ, ကစၢ်ယ့ၣ်ၡူးခရံာ်အိၣ်မူလၢပၢ်ကစၢ်ယွၤအဂီၢ်အမျးကယၤပှဲၤပှဲၤ, ကစၢ်ယ့ၣ်ၡူးခရံာ်ဂ့ၢ်လိာ်ဝဲဒၣ်အဖံးအညၣ်, တလီၤဃံၤလၢတၢ်လ့ပစီအပူၤဘၣ်. ကစၢ်ယ့ၣ်ၡူးခရံာ်န့ၣ် အမ့ၢ်ပှၤလၢအဲၣ်သိဖိနီၢ်နီၢ်ကီၢ်ကီၢ်လီၤ. အိၣ်ဒီး compassion အသူၣ်အိၣ်သးအိၣ်ဘၣ်ဝဲဒၣ်သိဖိနီၢ်နီၢ်ကီၢ်ကီၢ်လီၤ. အဃိန့ၣ် နမ့ၢ်အဲၣ်ဒိးကဲပှၤတဂၤလၢ ပိာ်ထီၣ်ကစၢ်ယ့ၣ်ၡူးခရံာ် ကွၢ်ထီၣ်တၢ်ဆူကစၢ်ယ့ၣ်ၡူးခရံာ်, နမ့ၢ်အဲၣ်ဒိးကဲပှၤအံၤန့ၣ်န့ၣ် နကဘၣ်မ့ၢ်ပှၤလၢအဲၣ်သိဖိ, တကပၤ နသိၣ်လိလံာ်စီဆှံန့ၣ် တကပၤအီၤဒီး နတဲဆါအီၤသိဖိအဂ့ၢ်န့ၣ်ဒုးတဘၣ်ဘၣ်. အဝဲန့ၣ် တၢ်ဝဲန့ၣ်တမ့ၢ်ဝဲဒၣ် ကစၢ်ယ့ၣ်ၡူးခရံာ်ဟ့ၣ်တၢ်ဒိတၢ်တဲာ်ဘၣ်. နဘၣ်မ့ၢ်ပှၤလၢအဲၣ်ဘၣ်သိဖိ, မၤလၢအဲၣ်ဘၣ်သိဖိနီၢ်ကီၢ်, တမ့ၢ်မၤလၢ လီၢ်ကီၢ်လံာ်ပရၢဒၢ ပှၤဖၢနုာ်လီၤ တိၢ်မၤဘူၣ် 50 တိၢ်မၤဘူၣ်တပီၢ် ပှၤမ့ၢ်ဖၢနုာ်လီၤလီၤ 20 မဲာ်လီၤကဲ, တမ့ၢ်ယကန့ၣ်ဘၣ်. နဘၣ်မ့ၢ်ပှၤလၢအဲၣ်သိဖိနီၢ်နီၢ်ကီၢ်ကီၢ်, ကွၢ်ထီၣ်တၢ်လိၤလိၤလၢကစၢ်ယ့ၣ်ၡူး, ကစၢ်ယ့ၣ်ၡူးအိၣ်မူပျဲဝဲကလဲၣ်န့ၣ် follow example လူၤပိာ်ထွဲထီၣ်ဝဲဒၣ်တၢ်ဒိတၢ်တဲာ်လၢကစၢ်ယ့ၣ်ၡူးခရံာ် အိၣ်မူစၢၤပှၤ မၤစၢၤပှၤ. နမ့ၢ်ဆၢတဲာ်နသးလၢနမၤယကန့ၣ်န့ၣ် အဝဲဒၣ် နကလီၤမၢ်လၢတၢ်ပၢၢ်ဆၢတသ့ဘၣ်, နကလီၤဃံၤလၢတၢ်ပၢၢ်ဆၢတသ့ဘၣ်, လၢတၢ်ပၢၢ်ဆၢနခိၣ်နူာ်ကဆူးကဆှီ ပှၤကဟဲတဲဝ့ၢ်တဲဝီၤနၤတသ့ဘၣ်. ဘၣ်မနုၤဃိလဲၣ် နကွၢ်ထီၣ်တၢ်လိၤလိၤလၢကစၢ်ယ့ၣ်ၡူးခရံာ်, ဒီးတကးဒံးဘၣ်န့ၣ် ဘၣ်မနုၤဃိအရ့ဒိၣ်လၢနဘၣ်ကွၢ်တၢ်လိၤလိၤလၢကစၢ်ယ့ၣ်ၡူးခရံာ်လဲၣ်န့ၣ်, ဖဲနအိၣ်မူလၢဟီၣ်ခိၣ်ချၢခါအံၤ, နမ့ၢ်ကွၢ်အီၤတၢ်ဆူနနီၢ်ကစၢ်အိၣ်မ့ၢ်ဂ့ၤ, နမ့ၢ်ကွၢ်အီၤတၢ်ဆူပှၤလၢ ပှၤကညီလၢနခိၣ်နဃၢၤမ့ၢ်ဂ့ၤန့ၣ် နကထံၣ်ဝဲဒၣ်တၢ်ဂံၢ်စၢ်ဘါစၢ်, နကထံၣ်ဝဲဒၣ်တၢ်ဂံၢ်စၢ်ဘါစၢ်ဒီးတၢ် ပကတဲဒ်လဲၣ်, နသးသဟီၣ်နၤအံၤကလီၤ, နသူၣ်ကလီၤဘှံး နသးကလီၤဘှါ, ဟ့ၣ်အဒိ တဟါညါအံၤ ယဟဲဟ့ၣ်နီၤဟ့ၣ်ခီ ဘၣ်ဃးဒီးကစၢ်ယွၤကလုၢ်ကထါ, ယမ့ၢ်ကွၢ်တၢ်လၢယနီၢ်ကစၢ်, okay, ယကထံၣ်လီၤယနီၢ်ကစၢ်တၢ်ဂ့ၢ်သံးဘၣ်စး, ဒီး ခီပညီ ယတၢ်အိၣ်မူလၢယကဘၣ်ဘှီယသးဒီး အိၣ်ဒီဒူၣ်ဒီးလၢပှၤတသ့ၣ်ညါဘၣ် လၢတၢ်လီၢ်ခံ, ဒီး ယကဘၣ် ယကနီၣ်လၢဘၣ်ဟဲသိၣ်လိသီလိဟဲ ဟ့ၣ်နီၤဟ့ၣ်ခီလံာ်စီဆှံဘၣ်လီၤ, မ့ၢ်ဧါ. ယမ့ၢ်ကွၢ်လီၤလၢယကစၢ်သးန့ၣ် ယကထံၣ်ဝဲဒၣ်ယတၢ်ဂံၢ်စၢ်ဘါစၢ်, ဒီးလၢယမၤသကိးတၢ်လၢတၢ်အိၣ်ဖှိၣ်ပူၤမ့ၢ်ဂ့ၤနီၤ ယမ့ၢ်ကွၢ်ဝဲဒၣ်လၢပှၤဂၤဒီး ယကထံၣ်စ့ၢ်ကီးလၢပှၤဂၤတၢ်ဂံၢ်စၢ်ဘါစၢ်, ဒီးအဝဲန့ၣ်န့ၣ် ကဒုးဟ့ၣ်နၤတၢ်သူၣ်လီၤဘှံး သးလီၤဘှါ လၢနကစဲးမၤကစၢ်ယွၤအတၢ်မၤ. အဃိန့ၣ် နဘၣ်ကွၢ်ထီၣ်တၢ်လိၤလိၤဆူကစၢ်ယ့ၣ်ၡူးခရံာ် ထဲတဂၤဧိၤလီၤ. အဃိန့ၣ် ပဟ့ၣ်တၢ်ဒိတၢ်တဲာ်လီၤတနီၤလီၤနီၤ, ပှၤကသ့ၣ်ညါဘၣ်လံလၢစီၤပ့းတရူး, စီၤပ့းတရူးလၢကစၢ်ယ့ၣ်ၡူးခရံာ်န့ၣ် လၢအဟးလၢထံခိၣ်န့ၣ် သုကဖးဘၣ်လီၤ. ဒီးဖဲအခီၣ်ထံးန့ၣ် အဟးလၢထံခိၣ်န့ၣ် စီၤပ့းတရူးန့ၣ် ခီဖျိလၢအကွၢ်အီၤတၢ်ဆူကစၢ်ယ့ၣ်ၡူးခရံာ်အအိၣ်နီၤ, ကစၢ်ယ့ၣ်ၡူးခရံာ်တဲအီၤဟဲဃီ ဒီးလၢခံဘျီဒုး အဝဲကွၢ်လၢတၢ်ခိၣ်တၢ်ဃၢၤလၢဒုး အတကွၢ်တၢ်လိၤလိၤလၢကစၢ်ယ့ၣ်ၡူးခရံာ်အိၣ်ဘၣ်လၢဒုး အဝဲလီၤဘျၢဝဲဒၣ်လၢထံကျါန့ၣ်. အဃိန့ၣ်န့ၣ် ယအဲၣ်ဒိးတဲယဲအံၤနီၤ, ပအိၣ်မူလၢဟီၣ်ခိၣ်ချၢအံၤန့ၣ် ပှၤအဲၣ်ပှၤအိၣ်, ပှၤသးဟ့ပှၤအိၣ်, ပှၤကွၢ်ပှၤမုာ်အိၣ်, ပှၤကွၢ်ပှၤတမုာ်ဘၣ်န့ၣ်အိၣ်. နာ်က့န့ၣ် ပအိၣ်မူလၢဟီၣ်ခိၣ်ချၢအံၤ ပကမၤမုာ်ဝဲဒၣ် ပှၤသူၣ်ပှၤသးကိးဂၤဒဲးတန့ၢ်ဘၣ်. နာ်က့န့ၣ် နမ့ၢ်မၤမုာ်ဝဲဒၣ်, နမ့ၢ်မၤမုာ်ဘၣ်ဝဲဒၣ်ကစၢ်ယ့ၣ်ၡူးခရံာ်အသးန့ၣ် အကဲတၢ်လၢအရ့ဒိၣ်ကတၢၢ်လီၤမၢ်နီၤ. အဃိန့ၣ် တၢ်ဝဲန့ၣ်တၢတခါ ပဘၣ်ကွၢ်ထီၣ်တၢ်လိၤလိၤဆူကစၢ်ယ့ၣ်ၡူးခရံာ်, ဒီးပိာ်ထီၣ်ကစၢ်ယ့ၣ်ၡူးခရံာ်အခံ, ကစၢ်ယ့ၣ်ၡူးခရံာ် မၤတ့ၢ်တၢ်ဒိၣ်တၢ်တဲာ်ဒ်လဲၣ်န့ၣ် ပကလူၤပိာ်ထွဲထီၣ် ကစၢ်ယ့ၣ်ၡူးခရံာ်အိၣ်မူဒ်လဲၣ်, မၤဝဲဒ်လဲၣ်, တဲဝဲဒ်လဲၣ်, ဟ့ၣ်ပှၤတၢ်ဒိၣ်တၢ်တဲာ်ဒ်လဲၣ်. ပမ့ၢ်ကွၢ်ထီၣ်တၢ်လိၤလိၤဆူကစၢ်ယ့ၣ်ၡူးခရံာ်အအိၣ်န့ၣ် ပတၢ်ဆၢတဲာ် ပကထံၣ်တၢ် ပတၢ်ဆၢတဲာ်လၢပတၢ်အိၣ်မူပူၤတနံၤဘၣ်တနံၤန့ၣ်န့ၣ် ပမဲာ်ချံတၢ်ထံၣ်လၢနီၢ်သးန့ၣ်န့ၣ် အကဂ့ၤထီၣ်အကရှဲထီၣ်, ဟ့ၣ်အီၤဒိတၢ်အိၣ်သးဝဲဝဲအံၤအီၤ, တၢ်အိၣ်သးဝဲမၤသးယဲကၢအံၤဒီး မ့မ့ၢ်လၢကစၢ်ယ့ၣ်ၡူးခရံာ်ဒီးကတဲဝဲယဲကၢလဲၣ်, မ့မ့ၢ်လၢ မ့ၢ်ဘၣ်လၢကစၢ်ယ့ၣ်ၡူးခရံာ်ဒီးကမၤဝဲယဲလဲၣ်, မ့ၢ်ဘၣ်လၢကစၢ်ယ့ၣ်ၡူးခရံာ်ဒီး ကဆၢတဲာ်ဝဲယဲကၢလဲၣ်. အဃိန့ၣ် တၢ်သ့ၣ်တဖၣ်အံၤ အမ့ၢ်အိၣ်လၢ နတၢ်ဆိကမိၣ်နတၢ်ပာ်သးအပူၤန့ၣ်န့ၣ် အဂ့ၤမ့ၢ်နီၤ, လၢနတၢ်ဆၢတဲာ်လၢမုၢ်တနံၤဘၣ်တနံၤ, လၢနတၢ်အိၣ်မူပူၤဒီး လၢနမဲာ်ချံတၢ်ထံၣ်လၢနီၢ်သးတပၤန့ၣ် အတလဲၤလၢက့က့ထွဲထွဲ မ့ၢ်ဘၣ်မၤဒ်လဲၣ်ကအံၤ တမ့ၢ်ဒ်န့ၣ်လၢၤဘၣ်နီၤ, နထံၣ်တၢ်ကဂ့ၤဒီးနထံၣ်တၢ်ကရှဲဒီး ဘျၢဒုး ခံမံၤတမံၤန့ၣ် နဘၣ်မ့ၢ်ပှၤလၢ သ့ၣ်ညါကစၢ်ယွၤကလုၢ်ကထါ နီၢ်နီၢ်ကီၢ်ကီၢ်ဒီးအိၣ်မူ လူၤမၤပိာ်ထွဲ ဖဲကတိၤဒိခိၣ် 4 ဆၢဖိ 20 တုၤလၢ 21, ကတိၤဒိခိၣ် 4 ဆၢဖိ 20 တုၤလၢ 21. ယဖိခွါဧၢ, ပာ်သူၣ်ပာ်သးသပှၢ်ပှၢ်လၢ တၢ်လၢယစံးဘၣ်နၤန့ၣ်တက့ၢ်. ဒိကနၣ်ယတၢ်ကတိၤတဖၣ်တက့ၢ်. ပျဲအဝဲ ပျဲအလဲၤပူၤကွံာ်နၤနီတစုတဂ့ၤ. သ့ၣ်နီၣ်ထီၣ်အီၤဒီးပၢၤအီၤလၢနသးက့ပူၤတက့ၢ်. ယကဖးလၢ Mason. ယဖိခွါဧၢ, ကနၣ်ယတၢ်ကတိၤတက့ၢ်. ဒိနနၢ်လၢယတၢ်ကလုၢ်ကတိၤတက့ၢ်. ဒုးဟးသဒၢအီၤလၢနမဲာ်တဂ့ၤ, ပၢၤအီၤလၢနသးက့ပူၤတက့ၢ်. စံးဘျုးကစၢ်ယွၤလၢ မုၢ်မဆါတနံၤညါအံၤ တၢ်အိၣ်လၢပှဲၤခဲလၢာ်လံမ့ၢ်နီၤ. နဖးလံာ်, နဖးလံာ်မ့ၢ်တချုးဒီး လၢ phone နီၤ, မုၢ်မဆါတနံၤညါအံၤ MP3 တၢ်သိၣ်လိသီလိနီၤ, လၢလံာ်စီဆှံတၢ်လဲၣ်လၢဒ်သိး အဖးန့ၢ်နၤ အဖးသီထီၣ်န့ၢ်နၤမတၤန့ၣ် အိၣ်လံအိၣ်လီၤလၢနဘၣ်အိးထီၣ်ဒီးကနၣ်လီၤ. နီၤ ပှၤကိးဂၤဒဲးန့ၣ်န့ၣ် အိၣ်ဒီးတၢ်ခွဲးတၢ်ယာ်လၢကနုာ်လီၤနၢ်ဟူဘၣ်ကစၢ်ယွၤကလုၢ်ကထါ လၢတၢ်လီၢ်ကိးပူၤဒဲး တလိၣ်ဘၣ်ခိးတုၤလၢဟဲက့ၤတုၤလၢဒၢးနီၢ်ဆိဘၣ်နီၤ, လၢ နဟးထီၣ်ဟးလီၤနီၣ်ကါနီၣ်သိၣ်လ့ၣ်မတၤမ့ၢ်ဂ့ၤ, နဟးဒိးချံဒိးမတၤ, ဒီး မုၢ်မဆါတနံၤညါအံၤ ပအိၣ်လၢ ကစၢၢ်ခိၣ်ကလိကျါတၢ်လဲၣ်န့ၣ် အ phone မတၤနာ်က့ၤအိၣ်လံနီၤ, အိးထီၣ်ကနၣ်ဝဲမတၤ, ဒီးလဲၤလၢစံာ်လဲၤလၢခုးမတၤ, ဒီး ခီပညီလဲၣ် ခီပညီပ မုၢ်တနံၤ တုၤလၢပဘၣ် နီၤ ပထံၣ်လိာ်သးဒီးကစၢ်ယ့ၣ်ၡူးခရံာ် ဘျီဒုန့ၣ် ကစၢ်ယ့ၣ်ၡူးခရံာ်မ့ၢ်စံးဝဲန့ၣ်န့ၣ် ပကတဲလၢအိ ယတသ့ၣ်ညါဘၣ်တၢ်တခါအံၤ ကစၢ်ယ့ၣ်ၡူးခရံာ်ဒီး ယတနၢ်ဟူဘၣ်နီတဘျီဒီး နကလုၢ်ကထါတခါအံၤ ပတဲယၤန့ၣ်တသ့လၢၤဘၣ်နီၤ, တၢ်ခွဲးတၢ်ယာ် အိၣ်တသ့လၢၤဘၣ်. ဘၣ်မနုၤဃိလဲၣ် မုၢ်မဆါတနံၤညါအံၤ တၢ်လၢပှဲၤလၢကၠီလံမ့ၢ်နီၤ. အဃိန့ၣ် ပဘၣ်မၤသီထီၣ်အံၤ ပတၢ်ဆိကမိၣ်လၢကစၢ်ယွၤကလုၢ်ကထါ ဘၣ်မၤသီထီၣ်ပတၢ်ဆိကမိၣ်, ပတၢ်ဆိကမိၣ်လီၤဂာ်ဒ်အါဟီဒီးကစၢ်ယွၤကလုၢ်ကထါန့ၣ် ကမၤစၢၤဝဲလၢပတၢ်ထံၣ် လၢမဲာ်ချံလၢနီၢ်သးတပၤ, ဒီးကမၤစၢၤဝဲလၢပကဘၣ်ဆၢတဲာ်တၢ် ကလဲၣ်, ဒီး ဒ်သိးဟ့ၣ်တၢ်ဒိ နီၤ သရၣ်တဂၤဟ့ၣ်တၢ်ဒိတဲဒၣ်ပှၤတဂၤ, ပှၤတဂၤ အလဲၤပှ့ၤန့ၢ်အသကိးတၢ်ဘျီဒု လၢခံလၢအသကိးတဂၤန့ၣ် အသကိးဒီးပှၤပှ့ၤန့ၢ်အတၢ်လံဒီးအဝဲ ပှၤပှ့ၤခီလီန့ၢ်အီၤတၢ်လံဒီး လၢကအိၣ်ဒီးသးလၢအိၣ်ဒီးတၢ်စံးဘျုးစံးဖှိၣ်ဒီးအဝဲ လဲၤတဲအီၤလၢ လဲၤတဲအီၤလီၤကထြၢလၢပှၤန့ၣ်အဂ့ၢ်, ဘျီဒုပှၤလၢပှ့ၤန့ၢ်အီၤတၢ်န့ၣ် နၢ်ဟူထွဲလၢတူၢ်ဘၣ်တမုာ်ဒီးတၢ် ယပှ့ၤန့ၢ်နတၢ်ပှ့ၤဒိၣ်ရၣ်လံဒီး လၢလီၢ်ခံန့ၣ်လဲၤတဲအီၤဒီးယဂ့ၢ်လၢဒု အဝဲ လဲၤတဲဒၣ်ဖိသရၣ်န့ၣ်, လၢဒု သရၣ်တဂၤကွၢ်လီၤဝဲလၢဒု ခီပညီမ့မ့ၢ်မုၢ်ဆ့မုၢ်ဂီၤတၢ်ကွၢ်ဒု ကကွၢ်ဝဲဒၣ်လီၤလၢ ဒီးမ့ၢ်ကဲခဲဒီး ပှၤတဂၤဒီး သးတဂ့ၤနီတစဲး တသ့ၣ်ညါတၢ်ဘျုးတၢ်ဖှိၣ်နီတစဲး ကဲပှၤကန့ၣ်ဘၣ်လီၤ မ့ၢ်ယၤနီၤ. နခီဖျိလၢသရၣ်အိၣ်ဒီးနီၢ်သးမဲာ်ချံတၢ်ထံၣ်အဃိန့ၣ် ကွၢ်ဝဲလၢပှၤခံဂၤအံၤန့ၣ် အလိၣ်ခံဂၤလၢာ်လီၤမး. တၢတဂၤန့ၣ်န့ၣ် အတၢ်တဘၣ်စ့ၢ်ကီးဘၣ် တၢ်ပှၤပှ့ၤန့ၢ်နတၢ်ဒီး နန့ၢ်ခီလီတၢ်လံဒီး နကဘၣ်စံးဘျုးစံးဖှိၣ်အီၤညီ နလဲၤတဲအီၤလၢပှၤဂ့ၢ်. နပှၤလၢအဟ့ၣ်တၢ်တဂၤနာ်က့န့ၣ် တၢ်ပာ်သးတဘၣ်ယံၤဘၣ်. တုၤလၢနဟ့ၣ်လံလီၤဒုး နဟ့ၣ်လီၤ, နဟ့ၣ်လၢ condition, uncondition တၢ်အိၣ်သး အခီပညီ တမ့ၢ်ခီဖျိလၢအီၤ ယမ့ၢ်ဟ့ၣ်လီၤဒုးန့ၣ်န့ၣ် ယဘၣ်ဆၢမုၢ်လၢ်လၢပှၤတဂၤအံၤ ကဘၣ်မၤဂ့ၤဆၢက့ၤယၤ ကဘၣ် တၢ်ဆၢမုၢ်လၢ်န့ၣ် တလိၣ်ဘၣ်အိၣ်ဘၣ်. နမ့ၢ်ဟ့ၣ်တၢ်န့ၣ် နဟ့ၣ်တၢ်ဒ်သိးနဟ့ၣ်လီၤ. နကွၢ် ကစၢ်ယွၤန့ၣ် ဟ့ၣ်တၢ်လၢ uncondition လီၤ. တမ့ၢ်ခီဖျိလၢ ပဘၣ်မၤဂ့ၤမၤဝါဆိသး မ့ၢ်ဘၣ်ဒီးမၤဘျုးဆိကစၢ်ယွၤ ဝံၤမးလၢကစၢ်ယွၤဟ့ၣ်လီၤပှၤဖိခွါကစၢ်ယ့ၣ်ၡူး တမ့ၢ်ယၤန့ၣ်ဘၣ်. ကစၢ်ယွၤ အတၢ်အဲၣ်န့ၣ်မ့ၢ်ဒၣ် unconditional love ခီပညီ အအဲၣ်ပှၤ, တမ့ၢ်ခီဖျိလၢတၢ်အိၣ်သးနီတမံၤဘၣ် အဝဲအအဲၣ်ပှၤလီၤ. အဃိန့ၣ် အိၣ်လၢနၤနၤယၤဒီး ပကအဲၣ်ဆၢအီၤယၤ အဃိန့ၣ် နမ့ၢ်အိၣ်ဒီးမဲာ်ချံနီၢ်သးတၢ်ထံၣ်န့ၣ် နထံၣ်က့ၤတၢ် ကကန့ၣ် ခီပညီပှၤခံဂၤအလိၣ်ခံပာ်လၢာ်လီၤ. နဟ့ၣ်တၢ်လၢ ဒ်သိးလၢလံာ်စီဆှံတၢ်သိၣ်လိအပူၤန့ၣ် နဟ့ၣ်လီၤဒုးနဟ့ၣ်လီၤ နတလိၣ်ဆိကမိၣ်ထွဲလၢ ယဟ့ၣ်လံအဃိန့ၣ် ပှၤတဂၤကမၣ်ထီၣ်ဒီးယၤယၤန့ၣ်တမ့ၢ်ဘၣ်. အဃိန့ၣ်န့ၣ် အဝဲ မုၢ်တနံၤညါအံၤဒီး နဃုထၢမတၤလဲၣ်နီၤ, နကနၣ်တၢ်သိၣ်လိဖဲလဲၣ်တခါလဲၣ်, နကလဲၤသရိာ်ဖဲလဲၣ်တဖျၢၣ်လဲၣ်, နကရ့အီၣ်သးဒီး မတၤတဂၤလဲၣ်နီၤ, အဝဲ အကဆၢတဲာ်ဝဲဒၣ် နတၢ်အိၣ်မူမး, ကဆၢတဲာ်ဒၣ်နတၢ်အိၣ်မူ, ခါဆူညါ 5 နံၣ်ဧါ, အနံၣ် 10 ဧါနီၤ, ဒီး ပှၤတနီၤခီဖျိလၢကနၣ်ကမၣ်ဘၣ်တၢ်သိၣ်လိသီလိဘျီဒီး ပာ်တီၢ်က့ၤအသရိာ်မတၤနီၤ, ဒီး တလဲၤလၢသရိာ်လၢၤဘၣ်ဧါနီၤ, ဘၣ်သ့ၣ်တၢ်သိၣ်လိလဲၤနၢ်ဟူဝဲလၢ မုၢ်မဆါတနံၤညါအံၤ တလိၣ်လဲၤလၢသရိာ်လၢၤဘၣ်, အိၣ်လီၤလၢ online, ဘၣ်သကိးယွၤလၢ online န့ၣ်န့ၣ်လီၤ. လၢခံဘျီဒီး အီကန့ၣ်ဟီ ကနၣ်လိၤညါက့ၤန့ၣ်ဘျီဒီး အိၣ်လၢဒၢး နံၣ်အါလါအါ ယံာ်ထီၣ်ယံာ်ထီၣ်လၢတၢ်ကၢၣ်ထီၣ်ကၢၣ်ထီၣ်, တၢ်ကၢၣ်ဟဲအါထီၣ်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 လၢခံဘျီဒီး လၢနီၢ်သး တၢ်သူၣ်ဆူၣ်သးဂဲၤ အမ့ၣ်အူတခါန့ၣ် စးထီၣ်ကၢ်လီၤကၢ်လီၤ ကၢ်လီၤလၢခံလၢလီၤပံာ်, လၢခံလၢဒီး မၤဃုာ်တၢ်တမုာ်နီတမံၤလၢၤဘၣ်. အဃိန့ၣ် တၢ်သ့ၣ်တဖၣ်န့ၣ်န့ၣ် ဘၣ်ပလီၢ်သး ဘၣ်ပာ်သူၣ်ပာ်သးနီၤ, ဒီး လၢပတၢ်အိၣ်မူပူၤန့ၣ် ပကဘၣ်အိၣ်စ့ၢ်ကီးဒီး တၢ် discipline တၢ် ပတဲလဲၣ် တၢ်ဆၢတဲာ်ပသးလၢပကဘၣ်မၤအီၤ, ဒ်သိးဟ့ၣ်နၤအဒိတၢ်တဲာ်လၢ ပနီၢ်ဆံးခါန့ၣ် ပမိၢ်ဆၢကတီၢ်မ့ၢ်ဘၣ်လၢအီၣ်တၢ်န့ၣ် ပမိၢ်ပၢ် မၢပအီၣ်တၢ်, ဒုးအီၣ်ဘၣ်တၢ်, ဆၢကတီၢ်လၢဘၣ်မံန့ၣ် မၢပမံ, ဆၢကတီၢ်လၢဘၣ်လဲၤလၢကၠိ, ဆၢကတီၢ်လၢ ပဘၣ် exercise, ဘၣ်ဟူးန့ၢ်ဂဲၤန့ၢ်, ဆၢကတီၢ်ဘၣ်လံ ဘၣ်လုၢ်ထံလီၤ, ပမိၢ်ပၢ်တဲလၢဘၣ်လဲၤလုၢ်ထံ ဂဲၤထီၣ်ခီ မိၢ်ပၢ်တဲအီၤလၢဘၣ်ထူးမဲာ်, ဒီးတုၤလၢမုၢ်မဆါတနံၤညါအံၤန့ၣ် နပာ်သးယၤ, ဂီၤခီန့ၣ်ပထူးမဲာ်, ဟါလီၤခီန့ၣ်ပလုၢ်ထံ, ဆၢကတီၢ်ဘၣ်န့ၣ် ပအီၣ်တၢ်, ပမံ, ပလဲၤဆူၣ်ဆ့ကၤ, ပလဲၤဆူၣ်ယၣ်, ပပှ့ၤပခိၣ်, ပထူးပမဲာ်, ဘၣ်မနုၤဃိလၢပဘၣ်မၤတၢ်သ့ၣ်တဖၣ်အံၤလဲၣ်. ခီဖျိလၢပနီၢ်ဆံးခါန့ၣ် ပှၤတဂၤဂၤ မၤပျးဝဲ မၤစၢၤဝဲတၢ်ဒိတၢ်တဲာ်, ပမိၢ်ပပၢ် မၤညီနုၢ်ယဝဲ, ဟ့ၣ် ဘၣ်အီၣ်မ့ၤလံ, ဘၣ်လဲၤထီၣ်ကၠိလံ, ဘၣ်လုၢ်ထံလံ, ဘၣ်မံလံ, ဒီးတုၤမုၢ်မဆါတနံၤညါအံၤ ပမၤဒ်လီၤ, ယဲန့ၣ်ယမၤဒ်လီၤ, ကဆၢထၢၣ်ထူးမဲာ်, ဆၢကတီၢ်လၢဘၣ်မံ, ဆၢကတီၢ်လၢဘၣ်အီၣ်တၢ်, အဃိန့ၣ် တၢ်ခဲလၢာ်န့ၣ် အိၣ်ဒီး discipline နီၤ, အိၣ်ဒီး တၢ်ဆၢတဲာ်သးလၢ ပကဘၣ်မၤ, အဃိန့ၣ် လၢနီၢ်သးတပၤန့ၣ် နတၢ်ပာ်သးကဘၣ်အိၣ်န့ၣ်, နကဘၣ်အိၣ်ဒီး discipline, နကဘၣ်အိၣ်ဒီးတၢ်ဆၢတဲာ်သး, ဟ့ၣ် ဆၢကတီၢ်ဘၣ်လံ, ကဘၣ်ဖးလံာ်စီဆှံလီၤ, ကဘၣ်ကနၣ်တၢ်သိၣ်လိ ဘၣ်လၢသ့ဃၢၤခွါခါ အ့ ဘၣ်မဲာ်လီၤတၢ်ဆၢကတီၢ်လီၤဟိ တစဲးဖိ အိးထီၣ်လီၤညီဃုာ်ဒီးတၢ်သိၣ်လိဒံး, လၢအါဒၣ်တခီညါအံၤ ဂဲၤထၢၣ်မၤသးသူၣ်ဃၢသးဃၢကဲးကဲး အိးထီၣ်လီၤညီတၢ်သးဝံၣ်, တၢ်သးဝံၣ်စံးထီၣ်ပတြၢၤကစၢ်ယွၤ သးဝံၣ်ပိာ်အခံ, ဖဲနခွဲးလီၤတၢ်ထူးလီၤတၢ်ခါ, ဖဲနလဲၤ, ဖဲနဟးထီၣ်ဟးလီၤခါ, နကနၣ် ဆၢကတီၢ်လၢဘၣ်လဲၤလၢသရိာ် လဲၤလၢသရိာ်လီၤ. ဆၢကတီၢ်လၢကဘၣ်လဲၤရ့လိာ်သး fellowship အိၣ်ဒီး တၢ်ရ့လိာ်သးဒီး လၢခရံာ် ဒီပုၢ်ဝဲၢ်လၢခရံာ်ပူၤ ဘၣ်လဲၤလီၤ တၢ်သ့ၣ်တဖၣ်န့ၣ် ဒီးပကဘၣ်အိၣ်ဒီး accountability န့ၣ် ခီပညီ ပှၤလၢကွၢ်ဟုၣ်ပတၢ်အိၣ်မူကဘၣ်အိၣ်ယံၤ ပှၤလၢကွၢ်ဟုၣ် ပတၢ်အိၣ်မူန့ၣ်ကဘၣ်အိၣ် ဘၣ်မနုၤဃိလဲၣ် နမ့ၢ်အိၣ်ခူသူၣ်လီၤတဂၤ ပှၤတသ့ၣ်ညါနမံၤနသၣ်နဂ့ၢ်နကျိၤနအိၣ်ဟဲဖဲလဲၣ် အနံၤဘျီဒုးတၢ်လ့ပစီမ့ၢ်ဟဲမတၤလၢဒုး ဘျီတခီၣ်ပှၤလဲၤမၤ ပှၤမၤဝဲဘူးမး တၢ်မ့ၢ်မၤန့ၣ် ပှၤတသ့ၣ်ညါနၤနီတဂၤဒီးမ့ၢ်ဧါ နဘျီခီၣ်နမ့ၢ်အိၣ်ဘူးဒီးသမူသကိးမတၤလၢအဘူးလၢကွၢ်ဟုၣ်နတၢ်အိၣ်မူန့ၣ် အဘၣ်စၢၤယဲၢ် ခီပညီ နအဲၣ်ဒိးမၤန့ၣ် နမၤတဘူးယဲၢ်မး နမ့ၢ်မၤလၢဒုး ပှၤကသ့ၣ်ညါလၢနမံၤဟူထီၣ်သါလီၤ မ့ၢ်မၤဒုးခဲက ပှၤကွၢ်ဟုၣ်ယတၢ်အိၣ်မူ ပှၤကသ့ၣ်ညါယဂ့ၢ်မတၤ အဃိန့ၣ် နမၤတဘူးနတမၤဘၣ်မးနီၤ အဃိန့ၣ် တၢ်လၢ accountability န့ၣ် အကဘၣ်အိၣ်မး ပှၤလၢကွၢ်ဟုၣ်ဝဲဒၣ်နတၢ်အိၣ်မူ မတၤလၢတၢ်အံၤခါန့ၣ် အဃိန့ၣ် နဘၣ်လဲၤရ့လိာ်သးလၢ နဘၣ်လဲၤနုာ်လီၤလၢ community လဲၤရ့လိာ်သးလၢ ခရံာ်ဟံၣ်ဖိဃီဖိအကျါနီၤ ပှၤလၢကွၢ်ဟုၣ်နတၢ်အိၣ်မူကဘၣ်အိၣ် ဆၢကတီၢ်လၢဘၣ်ဘါထုကဖၣ် ဆၢကတီၢ်လၢ ဘၣ်ရ့လိာ်သးဒီးကစၢ်ယွၤ ဆၢကတီၢ်လၢပကဘၣ် serve ကစၢ်ယွၤ ပဘၣ်မၤ ကစၢ်ယွၤတၢ်မၤ အဃိန့ၣ် တၢ်ခဲလၢာ်အိၣ်ဒီး discipline ဘၣ်အိၣ်ဒီးတၢ်ဆၢတဲာ်လၢ နကဘၣ်မၤမးနီၤ လၢနီၢ်သးတပၤစ့ၢ်ကီးနီၤ တမ့ၢ်ထဲလၢ နီၢ်ခိတပၤဘၣ်. အဃိန့ၣ် ဒ်သိးမုၢ်မဆါတနံၤညါအံၤ ပနၢ်ဟူလၢပှၤတနီၤန့ၣ် တမ့ၢ်လၢ ပှၤသူၣ်ဂ့ၤသးဝါလီၤနီၤ မ့ၢ်ဘၣ်တဲန့ၣ်တကပၤန့ၣ် နာ်က့အီၤဒ်န့ၣ် ခီဖျိလၢ လဲၤကွၢ်ကမၣ်ဘၣ်ဝဲဒၣ် porn မ့ၢ်ဂ့ၤ တၢ်ဂီၤမူလၢတကြၢးကွၢ်ဘၣ် မ့ၢ်ဂ့ၤနီၤ တၢ် depress တနီၤန့ၣ် သူၣ်ဃၢသးဃၢမ့ၢ်ဂ့ၤ တၢ်ကိၢ်တၢ်ဂီၤအိၣ်အါမ့ၢ်ဂ့ၤနီၤ ဒီးတၢ်သ့ၣ်တဖၣ်အံၤန့ၣ် နတၢ် discipline မ့ၢ်အိၣ် နတၢ်ဆၢတဲာ်သးလၢ နကမၤအီၤလီၤမ့ၢ်အိၣ်န့ၣ်န့ၣ် နထူၣ်ဖျဲးန့ၢ်ခဲလၢာ်ခဲဆ့လီၤ. ပှၤလၢ အထူၣ်ဖျဲးဝဲဒၣ်လၢဒ်သိး တၢ်ကွၢ်ဝဲဒၣ် porn တၢ်ကွၢ်ဝဲဒၣ်တၢ်ဘ့ၣ်ဆ့ခွ့မ့ၢ်ဂ့ၤ တန့ၢ်ဘၣ်ဒူၣ်န့ၣ်န့ၣ် မ့ၢ်ကနၣ်ဝဲဒၣ်တၢ်သိၣ်လိ ကနၣ်တၢ်သိၣ်လိကိးနံၤဒဲး ဖးလံာ်စီဆှံကိးနံၤဒဲး လဲၤလၢသရိာ်ကိးနွံဒဲး လဲၤလၢ fellowship ကိးနွံဒဲး လဲၤ serve ကစၢ်ယွၤ သူတၢ်ဆၢထၢၣ်ဒီးကစၢ်ယွၤ ဘါထုကဖၣ် ဒီးအမ့ၢ်မၤဝဲကန့ၣ်လၢတၢ် discipline အပူၤန့ၣ် ထူၣ်ဖျဲးန့ၢ်ကိးဂၤဒဲးဖြးလီၤ. တၢ်ဂ့ၢ်ကီတအိၣ်နီတမံၤဘၣ်. အိၣ်လၢ တၢ် discipline ကဘၣ်အိၣ် ကဘၣ်ဆၢတဲာ်သးလၢကမၤ ကစၢ်ယွၤဟ့ၣ်လီၤ source မတၤလဲၣ်ကၠီလံ ဒီးကစၢ်ယွၤအဲၣ်ဒိးထံၣ်ဝဲဒၣ်လၢ နအိၣ်မူလၢပှဲၤဒီးတၢ်ထူၣ်ဖျဲးနီၤ အဝဲဒၣ်အတအဲၣ်ဒိးမၢ ကစၢ်ယွၤတအဲၣ်ဒိးထံၣ်လၢနအိၣ်မူလၢ ပတဲလဲၣ် မုၣ်ကီၤလံၢ်ကၢထံၣ်ဃာ်နၤဒီးပျံၤထးဒီး လၢနီၢ်သးတပၤမးနီၤ ဘျီဒီး နကအိၣ်မူလၢ free လံ နကထူၣ်ဖျဲးလၢတၢ်သ့ၣ်တဖၣ်အံၤ တန့ၢ်ဘၣ်န့ၣ်တမ့ၢ်ဘၣ် ကစၢ်ယွၤအဲၣ်ဒိးမၢလၢနထူၣ်ဖျဲး ဒီး လၢနသနၢၣ်ပၤအိၣ် နကဘၣ်အိၣ်ဒီးတၢ် discipline တၢ်ဆၢတဲာ်သး လၢနကမၤလဲၣ် နကဆၢတဲာ်သးဒ်လဲၣ် လၢနတၢ်အိၣ်မူအပူၤ ဒီး နမ့ၢ်ပာ်လီၤနသးလၢနကအိၣ်ဒီးတၢ် discipline န့ၣ် နထူၣ်ဖျဲးန့ၢ်ကိးဂၤဒဲးလီၤ. တၢ်ထူၣ်ဖျဲးပှၤဒိးန့ၢ်ဘၣ်န့ၢ်ကိးဂၤဒဲးလီၤနီၤ. ဒီးတကးဒံးဘၣ်န့ၣ် နဃ့ဘါထုကဖၣ်သ့စ့ၢ်ကီးလၢကစၢ်ယွၤ ကဟ့ၣ်နၤတၢ်ကူၣ်သ့ ကစၢ်ယွၤကဟ့ၣ်နၤတၢ်လီၣ်ဖျါ ကစၢ်ယွၤ ကအိးထီၣ်ဝဲဒၣ် နမဲာ်ချံလၢနီၢ်သးတပၤ လၢနကထံၣ်တၢ် လၢနကထံၣ်တၢ် လၢနီၢ်သးတပၤ ဖဲအ့းဖ့းစူးခိၣ်တၢဆၢဖိ 17 တုၤလၢ 23 အ့းဖ့းစူးခိၣ်တၢဆၢဖိ 17 တုၤလၢ 23 ဒ်သိးပကစၢ်ယ့ၣ်ၡူးခရံာ်အပၢ်, ပၢ်လၢအလၢပှဲၤဒီးတၢ်လၤကပီၤတဂၤကဟ့ၣ်လီၤသု သးစီဆှံလၢအဒုးကူၣ်ဘၣ်ကူၣ်သ့သုဒီးလီၣ်ဖျါထီၣ်န့ၢ်သုလၢယွၤ ဒ်သိးသုကသ့ၣ်ညါအီၤအဂီၢ်န့ၣ်လီၤ. နအဲၣ်ဒိးသ့ၣ်ညါအါထီၣ်ကစၢ်ယွၤ နဃ့ဘါထုကဖၣ်သ့, ယဃ့လၢသုသးအမဲာ်ကအိးထီၣ်အသး, ဒီးသုကထံၣ်အတၢ်ကပီၤ. သုသးအမဲာ်, တၢ်လၢသးအမဲာ်န့ၣ် ကဲဝဲဒၣ် spiritual eyes န့ၣ် ခီပညီ မဲာ်ချံတၢ်ထံၣ်လၢနီၢ်သးတပၤနီၤ. ယဃ့လၢသုသးအမဲာ်ကအိးထီၣ်အသး ဒီးသုကထံၣ်အတၢ်ကပီၤ, ဒ်သိးသုကနၢ်ပၢၢ်အဝဲအတၢ်ကိးန့ၢ်သုဆူတၢ်မုၢ်လၢ်မနုၤတမံၤအအိၣ်လဲၣ်. ဒီးတၢ်ဆိၣ်ဂ့ၤလၢအဝဲတိာ်ပာ်ဒီးစံးပာ်လၢ အကဟ့ၣ်အပှၤဂီၢ်မုၢ်န့ၣ် ထူးတီၤဆံးဒိၣ်လဲၣ်. ပတၢ်န့ၢ်သါလၢကစၢ်ယွၤအဲၣ်ဒိးဟ့ၣ်ပှၤ, ဆၢဖိ 19 ဒီးအစိအကမီၤလၢအမၤတၢ်လၢပဝဲပှၤစူၢ်က့ၤနာ်က့ၤတၢ်တဖၣ်အပူၤအံၤ ဒိၣ်ဝဲဆူၣ်ဝဲဆံးဒိၣ်လဲၣ်အဂီၢ်န့ၣ်လီၤ. တၢ်စိတၢ်ကမီၤလၢအမၤတၢ်လၢပပူၤအံၤ မ့ၢ်တၢ်ဂံၢ်တၢ်ဘါဖးဒိၣ်တမံၤဃီ, လၢယွၤသူဝဲဖဲအဒုးဂဲၤဆၢထၢၣ်က့ၤခရံာ် လၢတၢ်သံဒီးဒုးဆ့ၣ်နီၤအီၤလၢအစုထွဲတခီလၢမူခိၣ်န့ၣ်လီၤ. ဖဲန့ၣ်ခရံာ်ပၢတၢ် လၢပှၤလၢအပၢတၢ်လၢမူခိၣ်, ပဒိၣ်ပပှၢ်, တၢ်စိတၢ်ကမီၤ, ဒီးကစၢ်တဖၣ်ခဲလၢာ်အဖီခိၣ်န့ၣ်လီၤ. အဝဲအိၣ်ဒီးမံၤလၢအဒိၣ်န့ၢ်ထီန့ၢ်မံၤခဲလၢာ်လၢအဘၣ်တၢ်ယၢၤထီၣ်အီၤ, တမ့ၢ်ထဲလၢစိၤအခဲအံၤဘၣ်, မ့ၢ်စ့ၢ်ကီးလၢစိၤလၢအကဟဲအပူၤန့ၣ်လီၤ. ကစၢ်ယွၤပာ်တၢ်ခဲလၢာ်လၢခရံာ်အခီၣ်အဖီလာ် တၢ်ခဲလၢာ်အိၣ်လၢကစၢ်ယ့ၣ်ၡူးခရံာ်အခီၣ်အဖီလာ်လံ. ဝဲပကဲဝဲဒၣ် ကစၢ်ယ့ၣ်ၡူးခရံာ်အမိၢ်ပှၢ်အ body, ကစၢ်ယ့ၣ်ၡူးခရံာ်မ့ၢ်ပခိၣ်, ဒီးကစၢ်ယ့ၣ်ၡူးခရံာ်အမိၢ်ပှၢ်ဒီးမ့ၢ်ဝဲဒၣ်တၢ်အိၣ်ဖှိၣ်နီၤ, မ့ၢ်ဝဲဒၣ်ခရံာ်တၢ်အိၣ်ဖှိၣ်, ဒီးဝဲပမ့ၢ်လဲၤပၣ်ဃုာ်လၢ ခရံာ်တၢ်အိၣ်ဖှိၣ်အကျါလီၤဒီး ခီပညီ ပလဲၤကဲဘူးဃုာ်ဒီးကစၢ်ယ့ၣ်ၡူးခရံာ်အမိၢ်ပှၢ်, ပမ့ၢ်ကဲဘူးဃုာ်ဒီးကစၢ်ယ့ၣ်ၡူးခရံာ်အမိၢ်ပှၢ်လီၤဒီး ကယဲၢ်တၢ်အိၣ်လၢ ကစၢ်ယ့ၣ်ၡူးခရံာ်အခီၣ်ဖီလာ်န့ၣ် အအိၣ်လၢပခီၣ်ဖီလာ်စ့ၢ်ကီးလီၤ. တၢ်မ့ၢ်တၢ်တီသ့ၣ်တဖၣ်န့ၣ် ပကဘၣ်သ့ၣ်ညါနီၤ. ဒီးဒ်ကစၢ်အဒိၣ်ကတၢၢ်လၢအပၢဘၣ်တၢ်ခဲလၢာ်အသိးန့ၣ်, ယွၤဟ့ၣ်လီၤအီၤလၢတၢ်အိၣ်ဖှိၣ်အဂီၢ်န့ၣ်လီၤ. တၢ်အိၣ်ဖှိၣ်မ့ၢ်ခရံာ်အနီၢ်ခိလၢအမၤလၢထီၣ်ပှဲၤထီၣ်ခရံာ်, လၢအမၤလၢထီၣ်ပှဲၤထီၣ်တၢ်ခဲလၢာ်လၢတၢ်လီၢ်ကိးပူၤဒဲးလီၤ. ဖဲန့ၣ် နဃ့ဘါထုကဖၣ်သ့, နဃ့လၢကစၢ်ယွၤကအိးထီၣ်ဝဲဒၣ်နသး, နကထံၣ်ဝဲဒၣ်မတၤလဲၣ်, တၢ်စိတၢ်ကမီၤလၢကစၢ်ယွၤဟ့ၣ်လီၤနၤ, ဒ်သိးလၢနကသ့ၣ်ညါကစၢ်ယွၤအါထီၣ် inheritance တၢ်န့ၢ်သါသ့ၣ်တဖၣ်လၢကစၢ်ယွၤဟ့ၣ်လီၤနၤမ့ၢ်မတၤလဲၣ်. Authority တၢ်ခွဲးတၢ်ယာ်တၢ်စိတၢ်ကမီၤလၢကစၢ်ယွၤဟ့ၣ်လီၤနၤ ခီဖျိလၢတၢ်အိၣ်လၢကစၢ်ယ့ၣ်ၡူးခရံာ်အခီၣ်ဖီလာ်ခဲလၢာ်ခဲဆ့လံ. ကယဲၢ်တၢ်အၢတၢ်သီ ကယဲၢ်မုၣ်ကီၤလံၢ်အခ့အပှၤသ့ၣ်တဖၣ် အိၣ်လၢကစၢ်ယ့ၣ်ၡူးခရံာ်အခီၣ်ဖီလာ်ခဲလၢာ်ခဲဆ့လံ. နမ့ၢ်အိၣ်ကဲဘူးဒီးကစၢ်ယ့ၣ်ၡူးခရံာ်န့ၣ် တၢ်သ့ၣ်တဖၣ်အံၤအိၣ်စ့ၢ်ကီးလၢနခီၣ်ဖီလာ်လံ. တၢ်မ့ၢ်တၢ်တီသ့ၣ်တဖၣ်အံၤ နဃ့ဘါထုကဖၣ်, နဃ့လၢနကစၢ်ဂီၢ်မ့ၢ်ဂ့ၤ, နဃ့လၢနပုၢ်နဝဲၢ်ဂီၢ်မ့ၢ်ဂ့ၤ, နဃ့ဘါထုကဖၣ်တၢ်ထုကဖၣ်ဝဲအံၤ နဃ့သ့နီၤ, နဃ့လၢကစၢ်ယွၤကအိးထီၣ်ဝဲဒၣ် နနီၢ်ကစၢ်မ့ၢ်ဂ့ၤ, နဒီပုၢ်ဝဲၢ်မိၢ်ပၢ်, နသမူသကိး အမဲာ်လၢနီၢ်သးတပၤ ကအိးထီၣ်ဒီးထံၣ်တၢ်သ့ၣ်တဖၣ်အံၤ, နဃ့ဘါထုကဖၣ်သ့. အဃိန့ၣ်န့ၣ် ဖဲတၢ်ဒိတၢ်တဲာ်အိၣ်တခါအံၤ ဖဲခံစီၤပၤ, ခံစီၤပၤအခိၣ် 6 ဆၢဖိ 16 တုၤလၢ 17 န့ၣ်, ဆၢကတီၢ်ဖဲန့ၣ်အခါန့ၣ် ဝံအ့လံၤၡါ, ဖဲန့ၣ်အခါ စံၤရံယါအစီၤပၤတဂၤန့ၣ် အဲၣ်ဒိးဟဲဖီၣ်ဝဲဒၣ်ဝံအ့လံၤၡါ, ခီဖျိလၢဝံအ့လံၤၡါန့ၣ် အသ့ၣ်ညါဆိပာ်စၢၤ တချုးလၢစံၤရံယါစီၤပၤအဲၣ်ဒိးကူၣ်ထီၣ်လၢကဟဲဒုးဝဲဒၣ်ယွၤပှၤဂီၢ်မုၢ်န့ၣ်, ဝံအ့လံၤၡါသ့ၣ်ညါပာ်စၢၤဝဲလံနီၤ. ဝံအ့လံၤၡါန့ၣ် အိၣ်ကၠီၤစု တၢ်လီၢ်ဆါကျးတၢ်တတီၤ, ဒီးဆၢကတီၢ်ဖဲန့ၣ်အခါန့ၣ် internet, camera, phone မတၤတအိၣ်ဘၣ်န့ၣ်, ဝံအ့လံၤၡါန့ၣ် အဝဲသ့ၣ်ညါတၢ်နီၤ, အဝဲအိၣ်ဒီး တၢ်ထံၣ်လၢနီၢ်သးတပၤ, မဲာ်ချံတၢ်ထံၣ်လၢနီၢ်သးတပၤ ပကတဲဒ်န့ၣ်နီၤ. အဝဲ ကစၢ်ယွၤဒုးထံၣ်အီၤဒီးသ့ၣ်ညါဝဲ, အဃိန့ၣ်န့ၣ် အဝဲသ့ၣ်ညါဝဲဒၣ် စီၤပၤ စံၤရံယါအစီၤပၤတဂၤန့ၣ် အတၢ်ကူၣ်မးမးလၢ စံၤရံယါအစီၤပၤန့ၣ် သးထီၣ်တၢ်အံၤလၢဆှၢအီၤသုးမုၢ်ဂီၢ်မုၢ် လၢကဟဲဖီၣ်ဝဲဒၣ်ဝံအ့လံၤၡါ, ဒီး ဖဲန့ၣ်အခါန့ၣ် ဝံအ့လံၤၡါတဲဝဲဒၣ်ပျဲၢ်န့ၣ် တဘၣ်ပျံၤတၢ်တဂ့ၤ နီၢ်ကီၢ်အဝဲသ့ၣ်အိၣ်ခံဂၤလီၤ. သုးမုၢ်ဂီၢ်မုၢ်ဟဲထီၣ်ဒူၣ်လၢကဖီန့ၣ် ဝံအ့လံၤၡါတဲပျဲၢ်န့ၣ် တဘၣ်ပျံၤတၢ်တဂ့ၤ လၢပအိၣ်တပၤန့ၣ် ပှၤနီၣ်ဂံၢ်အါဒိၣ်န့ၢ်ဒံးအဝဲသ့ၣ်ဒံး. နီၢ်ကီၢ်န့ၣ် လၢနီၢ်ခိတပၤန့ၣ် အအိၣ်လီၤခံဂၤလီၤ. ယကဖးပၠးသုဖဲ 2 စီၤပၤ ခိၣ် 6 ဆၢဖိ 16 တုၤလၢ 17. စီၤအ့လံၡါစံးဆၢဝဲဒၣ် ပျံၤတၢ်တဂ့ၤ, ပအိၣ်ဒီးပှၤလၢပအိၣ်တကပၤအါန့ၢ်ဒံးပှၤအိၣ်လၢအဝဲသ့ၣ်အအိၣ်တကပၤတက့ၢ်လီၤ. အန့ၣ်ဝံၤဒီးအဝဲဘါထုကဖၣ်တၢ်စံးဝဲ, အိ ယွၤဧၢ, အိးထီၣ်အမဲာ်ချံတဖၣ်ဒီးဒုးထံၣ်အီၤတၢ်တက့ၢ်. ယွၤစံးဆၢအဝဲအတၢ်ထုကဖၣ်, ဒီးစီၤအ့လံၡါအခ့အပှၤကွၢ်ထီၣ်တၢ်, ဒီးထံၣ်ဘၣ်တၢ်လူၢ်အကပၤပှဲၤဝဲဒီးကသ့ၣ်မ့ၣ်အူတဖၣ် လ့ၣ်ကဟၣ်မ့ၣ်အူတဖၣ် အိၣ်ဝးတရံးစီၤအ့လံၡါန့ၣ်လီၤ. ဖဲန့ၣ် ဝံအ့လံၡါတဲဒၣ် ပနီၣ်ဂံၢ်န့ၣ် အိၣ်အါဒိၣ်န့ၢ်ဒံးအဝဲသ့ၣ်နီၣ်ဂံၢ်, ကဲထီၣ်ဝဲဒၣ်တၢ်လီၣ်ဖျါထီၣ်တခါ လၢပာ်ဖျါထီၣ်ဝဲဒၣ်လၢ ထီဘိန့ၣ်လၢ ကစၢ်ယွၤအိၣ်တပၤန့ၣ်န့ၣ် ပနီၣ်ဂံၢ်အါဒိၣ်ထီဘိလီၤ. ပနီၣ်ဂံၢ်အါဒိၣ်န့ၢ်ဒံးဒုၣ်ဒါမုၣ်ကီၤလံၢ်ထီဘိလီၤ. ဒီးဟ့ၣ်တၢ်ဒိလၢမူခိၣ်လူးလၢ ဟဲ ဘၣ်တၢ်ဟီလီၤကွံာ်အီၤလၢ ပိာ်ထီၣ်မုၣ်ကီၤလံၢ်ခံဒူၣ်န့ၣ် ခီပညီသၢပူတပူအိၣ်လီၤတပူလီၤ. တပူလီၤလၢပိာ်ဝဲဒၣ်မုၣ်ကီၤလံၢ်ခံ အိၣ်ဒံးခံပူလၢအိၣ်တီၢ်ဒီးကစၢ်ယွၤလၢမူခိၣ်. အဃိန့ၣ် ပမဲာ်ချံတၢ်ထံၣ်လၢနီၢ်သးတပၤ တၢ်ထံၣ်လၢ vision တၢ်ထံၣ်လၢဒ်သိး တၢ်ထံၣ် ဒ်သိးနထံၣ်တၢ်လၢနီၢ်သးတပၤနီၢ်ကီၢ်ကီၢ်မ့ၢ်ဂ့ၤ, မ့တမ့ၢ်အီၤဒ်န့ၣ် နထံၣ်တၢ်လၢနသး မ့ၢ်ဂ့ၤ, နထံၣ်တၢ်ဒ်သိးလၢတၢ်မံမီၢ်ဧါ, နထံၣ်တၢ်ဒ်သိးလၢ မဲာ်ချံအိးထီၣ်လိာ်ဒီး နထံၣ်လိာ်တၢ်ဒ်သိး တၢ်ဒိတၢ်တဲာ်လၢဝံအ့လံၡါ အခ့အပှၤဂဲၤထံၣ် ခီဒံးတထံၣ်တၢ်ဘၣ်လၢခံထံၣ်မူခိၣ်ကလူး ကသ့ၣ်မ့ၣ်အူသ့ၣ်တဖၣ်, မ့တမ့ၢ်အီၤဒ်လၢတၢ်ထံၣ်လၢနီၢ်သး နထံၣ်တၢ်, ကစၢ်ယွၤဟ့ၣ်နၤ တၢ်ကူၣ်သ့တၢ်သ့ၣ်ညါနၢ်ပၢၢ်လၢနထံၣ်တၢ်သ့, ဟ့ၣ်အဒိပှၤခံဂၤဟဲတဲအါဒီးနၤ, နဲအီၤဒ်လၢနသးန့ၣ် နထံၣ်ပာ်စၢၤလံ, တမ့ၢ်နထံၣ်လၢနမဲာ်ချံဘၣ်, အဝဲဟဲတဲအါဒီးနၤန့ၣ် လၢနသးနထံၣ်ပာ်စၢၤလံအီၤပှၤခံဂၤအံၤ, လၢတချုးဟဲတဲအါဒီးယၤန့ၣ်န့ၣ် အအီၣ်လီၤပာ်စၢၤသးတၢ်ကူၣ်ဝံၤလံ အသးတဘျၢဒီးယၤဘၣ်, အသးတတီဒီးယၤဘၣ်, ဘျီဒုန့ၣ်န့ၣ် လၢခါဆူညါနာ်က့န့ၣ်န့ၣ် အကမၤဝဲကဲလဲၣ်, နထံၣ်လံ, ထဲလီၤနကနၣ်န့ၣ်န့ၣ် လၢနသးန့ၣ် နထံၣ်ပာ်စၢၤလံ, တၢ်သ့ၣ်တဖၣ်န့ၣ် ကစၢ်ယွၤမၤစၢၤနၤ, ကစၢ်ယွၤဒုးထံၣ်နၤသ့, နဃ့ကစၢ်ယွၤသ့, လၢနနီၢ်သးတၢ်ထံၣ်တပၤန့ၣ်, ဒီးအဝဲကမၤစၢၤနၤလၢနတၢ်ဆၢတဲာ်မုၢ်မဆါတနံၤညါအံၤဒီး လၢခါဆူညါနတၢ်အိၣ်မူ ကလဲၤကတၢၢ်ကလဲၣ် ကမၤသးကလဲၣ်, လၢနတၢ်သူကျိၣ်သူစ့မ့ၢ်ဂ့ၤ, နကဖျီသးဒီးမတၤတဂၤလဲၣ်မ့ၢ်ဂ့ၤ, နကလဲၤလၢသရိာ်ဖဲလဲၣ်တဖျၢၣ်လဲၣ်, နကမၤမတၤလဲၣ်, လၢနီၢ်သးမဲာ်ချံတၢ်ထံၣ်တပၤန့ၣ် အရ့ဒိၣ်နီၢ်ကီၢ်ကီၢ်လီၤ. နဆၢတဲာ်မ့ၢ်ကမၣ်ဒီးနက့ၤအီၣ်ဘၣ်အသၣ်လီၤ. နဆၢတဲာ်မ့ၢ်ဘၣ်ဒီးနက့ၤအီၣ်ဘၣ်အသၣ်လီၤ. ပှၤတနီၤဆၢတဲာ်တၢ်ကမၣ် တုၤလၢတၢ်သံသ့ယ့ၤနီၤ, တၢ်ဟီၣ်ခိၣ်ဟူးဒီးလဲၤတုၤဖဲန့ၣ် တၢ်နံၤန့ၣ်ဟီၣ်ခိၣ်ဟူးလၢတၢးလီၤပှီၢ်လၢဝံၤလီၤဖဲန့ၣ်, အဃိန့ၣ်န့ၣ် တၢ်လၢအရ့ဒိၣ်ဒံးတထံၣ်လၢယအဲၣ်ဒိး ပာ်ထီၣ်တနံၤညါအံၤန့ၣ်နီၤ, ဟ့ၣ်အဒိနဖျီသးဒီးပှၤတဂၤလၢအကမၣ်န့ၣ် နအိၣ်တဂၤန့ၣ်ဂ့ၤဒိၣ်ဒၣ်အီၤ, မ့ၢ်ဘၣ်ထိၣ်သတြီၤနီၤ လၢနကအိၣ်တဂၤ ဒီးနဖျီဘၣ်သးပှၤလၢအကမၣ်တဂၤန့ၣ်န့ၣ်, နဖျီဘၣ်သးလၢပှၤလၢအကမၣ်တဂၤန့ၣ်န့ၣ် နတၢ်အိၣ်မူကလဲၤန့ၣ်န့ၣ် နအိၣ်ဒၣ်အီၤတဂၤန့ၣ်န့ၣ် ဂ့ၤဒိၣ်ဒၣ်အီၤ သၣ်ဒိၣ်ဒၣ်အီၤ, အဃိန့ၣ် နကဖျီသးဒီးမတၤတဂၤလဲၣ် အဲၣ်ဒိးဟ့ၣ်ဂံၢ်ဟ့ၣ်ဘါ သူၣ်ဘီၣ်သးစၢ်လၢမုၢ်မဆါတနံၤညါအံၤနီၤ, ဃ့လၢကစၢ်ယွၤကဟ့ၣ်နၤ မဲာ်ချံတၢ်ထံၣ်လၢနီၢ်သးတပၤ, ကွၢ်ထီၣ်တၢ်ဆူကစၢ်ယ့ၣ်ၡူးခရံာ်အအိၣ်, ကွၢ်လိကစၢ်ယ့ၣ်ၡူးခရံာ်, မ့မ့ၢ်ကစၢ်ယ့ၣ်ၡူးခရံာ်န့ၣ် ထံၣ်ဝဲယလဲၣ်, နအဲၣ်ဒိးထံၣ်တၢ်ဒ်န့ၣ်, ဃ့ယန့ၣ်, န တံၤသကိးလၢရ့လိာ်သးနၤဘူးဘူးန့ၣ် မ့ၢ်တံၤသကိးဒ်လဲၣ်, နကလဲၤဘျၢလီၤ နတၢ်ဆၢကတီၢ် နကျိၣ်နစ့လၢတၢ်လီၢ်ဖဲန့ၣ် နကမၤဒ်လဲၣ် နကဆၢတဲာ်မတၤလဲၣ်. တၢ်သ့ၣ်တဖၣ်အံၤန့ၣ် မ့ၢ်တၢ်အရ့ဒိၣ်ခဲလၢာ် ပလိၣ်ဘၣ်ဝဲဒၣ်မဲာ်ချံတၢ်ထံၣ်လၢနီၢ်သးတပၤ ပလိၣ်ဘၣ်ဝဲဒၣ် ကစၢ်ယွၤတၢ်မၤစၢၤ ပလိၣ်ဘၣ်ဝဲဒၣ်ကစၢ်ယွၤကလုၢ်ကထါ ပဃ့လၢကစၢ်ယွၤကအိးထီၣ် ပမဲာ်ချံတၢ်ထံၣ် ဒီးပဘၣ်ကွၢ်ထီၣ်တၢ်လိၤလိၤဆူကစၢ်ယ့ၣ်ၡူးခရံာ်အအိၣ်. အခီပညီဒုဒီးအိၣ်မူ ခီပညီလူၤပိာ်ထွဲကစၢ်ယ့ၣ်ၡူးခရံာ် တၢ်ဒိတၢ်တဲာ်သ့ၣ်တဖၣ် ကစၢ်ယ့ၣ်ၡူးခရံာ်အိၣ်မူဒ်လဲၣ် မၤဒ်လဲၣ် လဲၤဒ်လဲၣ် တဲတၢ်ဒ်လဲၣ် သိၣ်လိတၢ်ဒ်လဲၣ်ဒီး ပမၤပိာ်အခံဒ်န့ၣ် ကွၢ်ဟံးန့ၢ်တၢ်ဒိတၢ်တဲာ်ဒ်န့ၣ် တနံၤညါပကတဲဘၣ်ပှဲၤအံၤ မ်ကစၢ်ယွၤဒိးန့ၢ်ဘၣ်တၢ်လၤကပီၤခဲလၢာ်, ဒီးမ်ကစၢ်ယွၤဆိၣ်ဂ့ၤဘၣ်သု ပှၤဒိကနၣ်တၢ်ဖိကိးဂၤဒဲး.